Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ် နတကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, The SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲစၢၤန့ၢ်ကဒီးယဖိယလံၤဘၣ်ဃးလၢသးမံညီသူသဒံ, ဖးဘုယီၢ်ဒီးဖုဖးဒိၣ် အကူာ်န့ၣ် ဃုကူာ်တကူာ်, တၢ်ဃုကူာ်တကူာ်န့ၣ် ကမၤဝဲသးဒ်လဲၣ် တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢ တၢ်တဲမ့ၢ်ကတၢၢ်မး, ပကလဲၤလၢတၢ်တဲန့ၣ်လီၤ. ပၢ်တဘျီန့ၣ် ဖးဘုယီၢ်ဒီးဖုဖးဒိၣ်န့ၣ် အိၣ်ဝဲလၢဟံၣ်အိၣ်ဝဲလၢအဃီန့ၣ် တနံၤဘၣ်တနံၤ တသီဘၣ်တသီ တနွံဘၣ်တနွံန့ၣ် ပၢ်အိၣ်ဝဲတၢ်န့ၣ် ကထီၣ်ဘးတလါတလါဘျဲၣ်ဘျီန့ၣ်, ဘၣ်တနံၤန့ၣ် သုသ့ၣ်ဒီဖုလံၤခံဂၤန့ၣ် နလါဆ့ၣ်နီၤကိးကါအ့လ့တၢ်လၢ သးလၢပူၤန့ၣ်, အီၣ်တဘျုးအီၣ်တၢ်ယါ အီၣ်မ့ၤအီခွါအီၣ်တၢ်ပၢ် မ့ၢ်အီၣ်မ့ၢ်လဲၣ်မ့ၢ်လီၤဒုးအိၣ်ဒၣ်အီၣ်တဘျုးတၢ်ယါလၢအသၢ တဘျီန့ၣ်, ဖဲန့ၣ်သုသ့ၣ်တဲသကိးတၢ်မုာ်ဘၣ်ခဲန့ၣ်, အပၢ်ဟဲလီၤသဲတဒူၣ်နၤဧၢ, ပၢ်ဟဲလီၤဘူးထီၣ်ဘူးထီၣ်ဒုးကလုၢ်သီနၤဧၢနၤ, ဝဲခွါ, ဝဲဖုဒဲး ဝဲခွါ မၤဆ့ၣ်နီၤလဲၣ် တဘျီန့ၣ် ဖးဘုယီၢ်ကနၣ်ဝဲအါ ဘၣ်ဒီးသဝီသးပှၢ်ဖိခွါလၢဒ်နၤ အဟဲကွၢ်ဝဲတပှၢ်တၢၢ်, တၢ်အိၣ်ဒီးသကိးသၢဂၤလွံၢ်ဂၤန့ၣ်, တဘျီန့ၣ် ဖးဘုယီၢ်ဒီးတၢ်တဲအီၤဒီးဖျီခွါသ့ၣ်ကၠီသ့ၣ်, ပသုမၤလၢမုၢ်ဟဲထီၣ်တကျးဒၣ်တၢ်အံၤဖျီ သုလွဲဖျီ ဒီးထၢၣ်ဒီးမီၣ်ဒီးကျိဒီးဝၣ်န့ၣ် တၢ်တဲအီၤမ့ၢ်ဘၣ်နၤခွါ, ဆိကမိၣ်ဟးလိာ်ကွဲတဘျီမ့ၢ်အယဲၢ်, နလဲၤပိာ်ပခံကမုာ်ယၤဆိကမိၣ်ခဲမၢဟါဒုး, ပကဟဲက့ၤလၢမုၢ်ခံလီၤ ဝဲပကလဲၤခးအီၤတၢ်မး, ဟးဒီးသ့ၣ်ညါ ဖးဘုယီၢ်ကွၢ်ဃီမဲာ်ဖုကျးလီၤခိၣ်ကျဲ တဘျီန့ၣ်, အသုသ့ၣ်ဒီသကိးဖဲန့ၣ် လွံၢ်ဂၤယဲၢ်ဂၤဃုဂၤဒီးဖးဘုယီၢ်န့ၣ်, ပၢ် နတၢ်အိၣ်ဘှံးအိၣ်သါဖဲန့ၣ်တဘျီဖိ, ကၠီၣ်ထီၣ်ကျိဖိဝၣ်ဖိထၢၣ်ဖိမီၣ်ဖိလွဲ, အသုသ့ၣ်န့ၣ်ပၢ် လွဲလွဲတုၤဝဲလၢ နတဝီနၢ်ပၤထံနီၤ, အတၢ်န့ၣ်တမ့ၢ်လၢလဲၤလီၤက့ၤလၢပှၢ်ဖးဒိၣ်ဘၣ်, က့ၤထီၣ်ကဒါက့ၤပှၢ်မၤလၢတဝီနၢ်ပၤထံ တဟးဝဲလၢအယံၤအယံၤဘၣ်, အနၢ်တၢ်တဲဝဲလၢကပီၤစၢကလာ်, အတဘျီန့ၣ်သုသ့ၣ်န့ၣ်လါ, ဟးလိာ်ခိၣ်လိာ်ကွဲအဃုအီၣ်ဃးဒီးန့ၣ် ခးခးခးတတုၤလၢမုၢ်ခံန့ၣ်, တၢ်အုးလၢမုၢ်ခံန့ၣ် ပၢ်လါကပီၤလီၤန့ၣ်ဝဲန့ၣ် ကပီၤစၢကလာ် သုသ့ၣ်န့ၣ်ဒီးဟဲက့ၤတၢ်တၢ်, မ့ၢ်န့ၢ်အဝဲက့ ဒ်သိးလံာ်လူၢ်နိဃဲယုၢ်ဖိဃဲဖိန့ၣ်, အတဘျီဒီးလၢတဝီသးပှၢ်ဖိခွါနၤ, ဝဲခွါ, န့ၣ်ဘုယီၤ, အဆ့ၣ်နီၤအိၣ်ဘှံးဖဲတဘျီဖိ, အတၢ်အံၤဒုးကလီၤဖးလီၤဒီး နဘၣ်က့ၤလၢနဒၢးအံၤလီၤဒီး, ဆ့ၣ်နီၤအိၣ်ဘှံးတဘျီဖိ, အသုသ့ၣ်န့ၣ်ဆ့ၣ်နီၤန့ၣ် ပှၤဂံၢ်ထီၣ်ဝဲန့ၣ်မ့ၢ်တဂၤန့ၣ် အယုၢ်န့ၢ်ပှဲၤဒုး အလံာ်န့ၢ်ပှဲၤဘ့ၣ်, လံာ်န့ၢ်ပှဲၤဘ့ၣ်ဝဲလဲၣ်, အထိၣ်န့ၢ်ပှဲၤဘ့ၣ် အယုၢ်န့ၢ်ပှဲၤဒုး ထးထီၣ်ထုးထီၣ်န့ၣ် မ့ၢ်ဟ့ၣ်အီၤနီၤလီၤသး တၢ်ဒီသကိးလွံၢ်ဂၤယဲၢ်ဂၤန့ၣ်မုာ်မး, ဖးဘုယီၤဒုးပှၤမ့ၢ်မုာ်ဒီးဒုးမုာ်ဒီးပှၤညီကိးဂၤဒဲးလီၤ. တဘျီန့ၣ် ဆ့ၣ်နီၤတဲသကိးတၢ်ဖဲန့ၣ်တဘျီဝဲလီၤဒုး တဝီသးပှၢ်ဖိခွါန့ၣ် တဲဝဲဒၣ်ဖးဘုယီၤတၢ်ဧၢ, ဝဲ, အဲလဲၣ်ဖုဒဲး, အဝဲဒုး အလါကပီၤလီၤဝဲန့ၣ် ခဲမုၢ်ဆ့ၣ်ဒီးလါပှဲၤလီၤ လါပှဲၤမုၢ်, အဃိန့ၣ်တမံၤဂ့ၤတမံၤဂ့ၤ ပလဲၤခီအချၢၣ်တခိၣ်ယၤ နလဲၤမုာ်ဧါနၤ နချၢၣ်တခိၣ်န့ၣ်ဆံးလီၤ. တၢ်တဲအီၤချၢၣ်တခိၣ်န့ၣ် အဘူးထီၣ်ဘူးလီၤလၢယသကိးတဂၤအခုးလၢန့ၣ်ဘၣ်ဧါ, တၢ်မ့ၢ်သးဒ်တဘၣ်လဲၤလီၤလၢလၢလၢထံထၣ်တဖၣ်မး, လဲၤမုာ်ဧါနၤခွါ, နလဲၤမ့ၢ်မုာ်အီၤဒုးခဲမုၢ်ဆ့ၣ်န့ၣ် မံပာ်လၢဘျဲဘျဲကတီၤပာ်နသးအါ တၢ်လီၢ်ဝဲန့ၣ်တဲတဂ့ၤ တၢ်တဲအီၤခွါ, လၢညါယသကိးတဂၤအခွါလဲၤခးအီၤတၢ် အပၢ်လဲၤခးအီၤတၢ်လီၤ, ထံၣ်က့ၤဆၣ်ဖိကီၢ်ဖိလၢအဒိၣ်ဒ်သိးလၢတၢ်ဟိသ့ၣ် နအိၣ်, အဃိန့ၣ်ခွါ, ပလဲၤဧါနၤ, အဝဲမ့ၢ်ပာ်တနၤတဂၤဒုးလဲၤသးဒူယဲၢ်ခွါ, မၤတၢ်ပဝဲသၢဂၤလွံၢ်ဂၤအံၤ အါ ပဟးခိၣ်တရိၤတိၢ်တုၤမုၢ်ကျၢၤအါ, ဟးလၢခ့ပူၤပှၢ်ပူၤ မ့ၢ်တပာ်တနၤဘၣ်စ့ၣ်တပ့ၢ်ဘၣ်နၤ တၢ်တဲအီၤခွါ, လၢညါပဟးတၢ်သၢဂၤလွံၢ်ဂၤအံၤ ဟးခးအီၤတၢ်နံၣ်နီတဘျီ ခးကျိကျီခးဝးတဘျၢဘၣ် အတဘျီန့ၣ်, လၢဖးဘုယီၤဃီဒုး အတိၢ်အနၢ်ဘၣ်တကိးက့ၤ တၢ်တဲအၢဒီးခွါ ပှၤဘၣ်သးလဲၤဒုးဘၣ်သးလဲၤ တၢ်မ့ၢ်သးဒုး, နယတဲလီၤတံၢ်ဒုးတဲလီၤတံၢ်တသ့ဘၣ်ခွါ, သုမ့ၢ်ဘၣ်သးကွဲယၤဒုး ဘၣ်လဲၤကးလၢယဖုမး, ယဲဒၣ်တၢ်မိၢ်တအိၣ်ပၢ်တအိၣ် မိၢ်သံလၢာ်ပၢ်သံကၠီကၠီမၠိ, အိၣ်တ့ၢ်ဖုတဂၤဒီး နဘၣ်ကနၣ်ကလုၢ်လီၤ. မ့ၢ်တဲလၢလဲၤမးဒီးလဲၤသ့လီၤ. တၢ်တဲအီၤဘၣ်ဆၢနီတမံၤဘၣ်, နဖုန့ၣ် ယဖျဲပြး, နဖုမဲာ်မး နလဲၤမုာ်အခွါ, ယဖုမဲာ်ဒီးယလဲၤပိာ်နခံမုာ်လီၤမး တၢ်တဲအီၤကၠီသ့ၣ်ခွါသ့ၣ်. အတဘျီန့ၣ် နသုသ့ၣ်န့ၣ်ပှၤ ဟ့ၣ်ဒီးဝဲဖးဘုယီၢ်အါအါ ဟ့ၣ်ဒီးအါထီၣ်ဝဲယုၢ်ဂၤဒုဂၤဒုနၤဧၢ အဖးန့ၣ်, တဘျီန့ၣ် ပှၤသုသ့ၣ်ဒီသကိးသၢဂၤလွံၢ်ဂၤယဲၢ်ဂၤန့ၣ် တီပြးဝဲသးန့ၣ်, မုၢ်ခံတုၢ်တၢ်န့ၣ်တုၤလၢမုၢ်ခံတုၢ်ညါမးနီၤဟးန့ၣ်, တဘျီန့ၣ်က့ၤခံကဒၢလီၤမၢ်, ဖးဘုယီၢ်က့ၤတုၤလၢဖုဖုဒုးဖုမံဒံးဘၣ်, ဖုဖးဒိၣ် မံဒံးဘၣ်, ပှၤန့ၣ်ဆ့ၣ်နီၤတဲတၢ်တဂၤလီၤ. တဲတၢ်ဒီးမလဲၣ် တဲတၢ်ဒီးမလဲၣ် ဖးဘုယီၢ်သ့ၣ်ညါဘၣ်ဘၣ်ဆၣ်နာ်က့ဒုး ဖးဘုယီၢ်သ့ၣ်ညါလၢပှၤဝဲဒုးကဘၣ်တဲတၢ်တမံၤမံၤ နတဲတၢ်တကိးအိၣ်လီၤ. တဘျီန့ၣ်လၢ တဲတသ့လၢၤဘၣ်. နကနၣ်ဖးဘုယီၢ်က့ၤတုၤန့ၣ် ပၢ်က့ၤပူၤကဲလီၤမ့ၣ်အူလၢဒၢးခီၣ်ထံး ဃိဝဲယုၢ်ဃိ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 ဝံၤ ပၢ်သ့ဃၢၤသ့ကၠီဝံၤ တုၤထီၣ်ဝဲဝံၤကးလၢ မ့ၢ်ကးလဲၣ် အကးထီၣ်ဝဲကဘၢဘၢ, ကဘၢဘၢတဲတသ့လၢၤဘၣ်. နဖဲန့ၣ်ကးအခါန့ၣ် ကစၢ်လုၢ်ထံလုၢ်နိပျၢ်မဲာ်, ပၢ်ဝံၤန့ၣ် တၢ်က့ၤထီၣ်အီၣ်မ့ၤအီထံဝံၤ တၢ်ယုၢ်ကးဃ့လၢန့ၣ် တၢ်တုၤလၢမံလၢာ်, တဘျီန့ၣ်အဝဲဂီၢ်လီၤလၢ တကံလၢ်က့ၤဂီၢ်လၢတကံလၢ်ဃဲ, ဖုကွၢ်ဂီၤဘျါ, တၢ်တဲအီၤဖုကံ, ပၢ်ဧၢ နလဲၤခးအီၣ်တၢ်တနံၤညါဒုး နန့ၢ်တပူညါက့ၤမး, န့ၢ်မးဖု, တဲတဲတကိးလီၤဒုး မုၢ်ဘၣ်မံဘၣ်ဂဲၤတီၢ်လီၤမံ, မံတုၤလၢမုၢ်ဝါထီၣ်တဘျီန့ၣ်, လၢတဲတသ့လၢၤဘၣ်. နကနၣ်န့ၣ်မုၢ်ထူၣ်ဒီးန့ၣ် လၢန့ၣ်တကွဲးန့ၣ်ဟဲလီၤနၤဧၢ, သုသ့ၣ်သၢဂၤလွံၢ်ဂၤန့ၣ် ပှၤတဝီသးပှၢ်ဖိခွါပၢ်, ပၢ်ကဲတဝီသးပှၢ်, ဟဲကၠီဒီးဟုသးဖဲန့ၣ် ချၢဃံန့ၣ်တၢ်ဘိၣ်တဘိ, တၢ်ဘိၣ်တဘိလၢတဲဝါသွ့ပူၤန့ၣ် ကဲဝဲဟုသး ဟုသးဒ်တၢ်မ့ၢ်သးကဲပှၤဆှၢဝဲဝံၤလံမးနီၤ, ပှၤဆှၢအီၤယီၢ်ဝဲဝံၤ ပှၤဃါအီၤဝဲဝံၤလံ, အိၣ်ထဲအသးဝါဟးကလး, ဟဲကၠီန့ၢ်ဖုဖးဒိၣ်နၤဧၢ, နဟဲသံဘျီန့ၣ် ပၢ်, ကိးဒီးဝဲဖု, မၤဆၢနီၤလီၤဖု, မၤနီတမံၤဘၣ် မၤနီတမံၤဘၣ်, လီၢ်ဖိသ့ၣ်လံၤသ့ၣ်ဟဲလီၤဒၢးပူၤလံ, ဖုဖးဒိၣ်နာ်က့မုာ်လီၤ. တၢ်တဘျီလဲၤထီၣ်ဆ့ၣ်နီၤတဲသကိးတၢ် တၢ်တဲဖု, ယဟဲကၠီဒီးနၤဟုသးတထၢၣ် ယဆိကမိၣ်ဒီးနလံၤခွါခံဂၤဒုး နအီၣ်ကတူၢ်ထီၣ်ဘးလၢတနွံညါဒီး, တၢ်တဲဖုက့ နဟဲကၠီဒီးယၤ ယဟုသးအိၣ်ဒီဒူၣ်, ဟးဖု, နဟုသးအိၣ်ဒီဒူၣ်န့ၣ် ယသ့ၣ်ညါတၢ်မ့ၢ်သး, တၢ်တခါအံၤ အတၢ်ဆါအိၣ် တၢ်ဆါအိၣ်မးဖု, တၢ်ဆါအိၣ်ဒုးနဘၣ်ဟံးအီၤလီၤ. တဘျီန့ၣ်ဖုဖးဒိၣ်က့ၤပာ်ဂၤဟုသးဃဲ တဘျီန့ၣ်ဆ့ၣ်နီၤတဲ တဲသကိးတၢ်တဘျီဖိဒီး, တၢ်ဝီသးပှၢ်ဖိခွါတၢ်မၤသးတၢ်နီၢ်ဒိၣ်တုာ်ခိၣ်ပှဲၤလံ, တၢ်တဲတၢ်ဒုးမၤသးလၢသူၣ်က့သးပှၢ်ပတီၢ်န့ၣ်, တၢ်တဲအီၤဖုဧၢ, အဝဲဒုးယဆိကမိၣ်ခဲမါကဒုးယက, ခဲမါဘၣ်မုၢ်ဘၣ်လီၤလဲၣ်, ဆိကမိၣ်ဒီးလဲၤဟးလိာ်ခိၣ်လိာ်ကွဲလၢ ဘၣ်တဝီနၢ်ပၢ်ထံး မၤသးယံာ်ထီၣ်စဲးဖိမး ဖုလၢယတကိးတဂၤယၤအခုးခံ လၢအခုးတချုးတုၤခုး လီၤလၢထံထၣ်တပၤန့ၣ်, ဆိကမိၣ်ယကလဲၤခးအီၤချၢၣ်ဖဲန့ၣ်တခိၣ်ဝဲ, ဟဲက့ၤလၢခဲမုၢ်ဆ့ၣ်လီၤ. ဒီးတၢ်တဲဖု, နဒီးယဘၣ်သူၣ်ဘၣ်သးလဲၤကွဲနလံၤခွါဖးဘုယီၢ်န့ၣ်, မ့ၢ်နကအဲၣ်ယၤဖု, တၢ်တဲဖုက့ နသုလဲၤလၢပှၢ်ပူၤတကူၣ်သ့ၣ် နဟဲကွၢ်လၢယမဲာ်ယကျၢၤဝဲလၢနဘၣ်ကးလၢကစၢ်သၢ, နလဲၤကွဲ နတမ့ၢ်နဟဲကွဲယၤဒီး, နလဲၤကွဲလၢယလံၤခွါ နဟဲကးလၢယၤလီၤဒီး ယယၣ်အိၣ်ကၢနၤဘၣ်ဝဲလၢတၢ်တဲဖုက့ တၢ်တဲအီၤဒီးဖု မ့ၢ်ကဲနၤမ့ၢ်လဲၤဝဲန့ၣ်ဧါ, ဒီးဘၣ်လီၤ တၢ်တဲအီၤဖိသ့ၣ်လံၤသ့ၣ် တၢ်တမ့ၢ်သုဟးအၢဟးသီဟးလၢတဂ့ၤတဝါ တမ့ၢ်ဒီးသုဟးဂ့ၤဟးဝါဃုအီၣ်ဃးအီၤ, တၢ်သုဟးဃုအီၣ်ဃးအီၤလီၤ တၢ်လၢခူပူၤပှၢ်ပူၤဒီးဘၣ်လဲၣ် တၢ်တဲအီၤတဲ, မ့ၢ်လၢတၢ်လဲၤမၤတၢ်အၢတၢ်သီတၢ်တဂ့ၤတဝါခါဒုး ဒီးဖုကတြီသု, အတၢ်အဲၣ်တၢ်သုဟးဂ့ၤဟးဝါလီၤဘၣ်လဲၣ် တအဲၣ်ဒိးလဲၤစၢ်ခီ အီ တဘျီန့ၣ်သုသ့ၣ်န့ၣ် သူၣ်ခုသးခုဖးဘုယီၢ်န့ၣ်, တဘျီန့ၣ်အဝဲတၢ်, နကနၣ်န့ၣ်တကိးန့ၣ်တၢ်တဲအီၤခွါဧၢ, အမုၢ်ဘၣ်လီၤ ပကဟဲလီၤပိာ်ကၠိနၤ, အၢန့ၣ်, တဘျီန့ၣ်နကနၣ်လၢဖးဘုယီၢ်ကတဲာ်ကတီၤဒီးကျိချံလိာ်ချံစရံးဖိ ဘျါအ့ၣ်ကတီၤထီၣ်ဝဲလၢတနၤအဂီၢ်, တဘျီန့ၣ်, အီနၤဖုန့ၣ်အတၢ်တဲအီၤလဲၤလံၤဖိ နကဟးတဘျီညါဒုးဒီးနတမူတကိး, ကွၢ်ထွဲနတမူတကိးကနၤအီၤ တၢ်တဲဖုကံ, ပှၤသးသမူလွံၢ်ဖျၢၣ်ဒုး, နအိၣ်ဒၣ်လၢနစုပူၤလီၤ. နဟးတၢ်လၢခ့ပူၤလၢပှၢ်ပူၤဒုး ဖုဆိကမိၣ်ကနၣ်လၢအဟၢဒုး, လဲၤဝဲဒုးကအိၣ်တနၣ်ရံၣ်ခံနၣ်ရံၣ်ကျဲညါ, လၢခီၣ်န့ၣ်, ကဘၣ်တၢ်ဖးယံၤဖိညါ နဃိန့ၣ်ဒီးယံၤထီၣ်လၢပှၢ်ဖးဒိၣ်လီၤန့ၣ်, တၢ်အၢလံၤလိၤတၢ်သီလံၤလိၤ, ကဲဖုကံ, နထီၣ်မဲတီၣ် နထီၣ်မဲခံဘ့ၣ်န့ၣ် သးပ့ၤနီၣ်လံၣ်အီၤတဂ့ၤအီၤဖုကံ, တဘျီန့ၣ် ဖါဘံယီၢ်က့ၤန့ၢ်လံဒီးဝဲဃဲ, မ့မ့ၢ်လၢဖုန့ၣ်က့ၤဝဲလၢဒၢခါပူၤန့ၣ် မၤမလဲၣ်မၤမလီၤသ့ၣ်ညါဘၣ်န့ၣ် ဟဲထီၣ်ကၠီလၢတၢ်ဘိၣ်ဖိတဘိၣ်, ဟဲဟ့ၣ်လီၤဝဲလံာ်ခွါအိၣ်လိာ်ချံသၢဖျၢၣ်, တၢ်တဲအီၤကဲဖုလံၤဧၢ, အဝဲနလဲၤလၢပှၢ်ပူၤဒုးလိာ်ချံသၢဖျၢၣ်ဖုကဟ့ၣ်လီၤနၤ, အဝဲန့ၣ်နခးန့ၢ်လီၤ. လိာ်ချံသၢဖျၢၣ်န့ၣ် တမ့ၢ်လၢနကဘၣ်ခးဆၣ်ဖိကီၢ်ဖိတၢ်ဒူတၢ်ကိၢ်ဘၣ်, နကဘၣ်ခးတၢ်လၢပှၤ နခးလၢကျိန့ၣ် နခးတထီၣ် နခးလၢကျိနခးတပိၢ်, တၢ်ရၢလီၤနကဘၣ်ခး, သၢဖျၢၣ်လီၤဖုနၤ လၢတနၤအဂီၢ်, မၤလီၤမူလီၤမၢ်တဂ့ၤအီၤဖုကံ နမ့ၢ်တခးဘၣ်ဝံၤ, နမ့ၢ်တလိာ်သူဘၣ်ခီ ဟဲက့ၤဟ့ၣ်က့ၤဖု, အၢန့ၣ် တဘျီန့ၣ် ဖါဘံယီၢ်န့ၣ် ပာ်ဃာ်လိာ်ချံသၢဖျၢၣ်န့ၣ်ဃဲ, နကနၣ်ပၢ်, တဘျီန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံ, မုၢ်ဘၣ်လီၤဖဲန့ၣ် တကိးဟဲပိာ်ကၠီၤဝံၤတခွ့လီၤလွဲဝဲနၤသ့သ့ၣ်န့ၣ်, လဲၤကၠီၤဝဲဟုသးဒုး, လၢဂီၤခီကအီၣ်ဝဲဒုး ကၠီၤဝဲတစဲးဖိက့ၤ နတဂၤတဘ့ၣ်ဖိဧါ ခံဘ့ၣ်ဖိဧါန့ၣ်, မၤတၢ်အိၣ်လွံၢ်ဂၤယဲၢ်ဂၤဒုး အီၣ်တၢ်လၢာ်ဆူယဲၢ်, တဘျီန့ၣ်သုသ့ၣ်ဒီသကိးလွံၢ်ဂၤယဲၢ်ဂၤဒီးဖါဘံယီၢ်န့ၣ် လွဲဝဲဒၣ်, လွဲ, လွဲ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 ပၢ်, တပျ့ၤတပျ့ၤတၢ်, တဘျီန့ၣ်မုၢ်ဘၣ်လီၤကဒၢဒၢ, ကဒၢဒၢန့ၣ်, အသုသ့ၣ်လဲၤတုၤဝဲနကထီၣ်ဘးတၢ်ခံနၣ်ရံၣ်ဘျဲၣ်ကျဲန့ၣ် ပၢ်, တၢ်တမ့ၢ်လၢလဲၤဝဲဖြီဖြီဖြီဘၣ်န့ၣ်, လဲၤလၢကျဲခါန့ၣ်တဲတသ့လၢၤဘၣ် လဲၤခးန့ၢ်ဝဲထိၣ်ဖိလံၣ်ဖိန့ၣ် ထဲးဝဲထိၣ်ဆူၣ်ပၢ်ဆွံလီၤပာ်လၢထၢၣ်ပူၤဃဲ, နတုၤလၢလဲၤတုၤတဘျီန့ၣ်, တၢ်တိဝဲလံ, သ့ၣ်ဖးဒိၣ်တၢ်ကဲဝဲချၢကန့ၣ်, ချၢတခိၣ်န့ၣ်တဲတသ့လၢၤဘၣ်, လီၤကဟုလီၤကညီၣ်ဒ့ထီၣ်လၢမုၢ်ထီၣ်ဒ့ကလံၤထံကလံၤစိးလါ, ဒ့တဒ့တဒ့, ဘၣ်ပှၤကညီနွံဖီၣ်အုဖီၣ်ဖီၣ်ဟု တၢ်အုးလၢလဲၤတုၤကွၢ်ထီၣ်ချၢၣ်ခံန့ၣ်လါ, မ့ၢ်ကယူၤတရ့ကယူၤပှၢ်တၢ်အုးတၢ်တြီၢ်ထိၣ်ခ့ထိၣ်ကီးလံာ်လူၢ်နိဃဲယုၢ်ဖိဃဲဖိ, အါ, အီၣ်မၤဆၣ်လၢသ့ၣ်သးလီၤတဲာ်သီကလါလီၤ. တဘျီန့ၣ် တဝီသးပှၢ်ဖိခွါတၢ်မၤသးလၢပှၤကျါဒုး, နဝဲမၤသးနီၢ်ဒိၣ်ကတၢၢ်ဒီး, ကဲပၠးလၢတဝီသးပှၢ်ဖိခွါတၢ်ပှၤမိၤဆိက့ၤလီၤ သုသ့ၣ်န့ၣ်ပာ်လီၤသး တၢ်တဲအီၤကဲခွါသ့ၣ်ဧၢ, အဝဲဒုး, ပဟဲလၢကျဲဒုးပခးအီၤမ့ၢ်ဆှံဆၣ်န့ၣ်လံ, ပဟဲဘိၣ်အီၤဒီးမ့ၢ်ဂၤဘိၣ်ဂၤဘိၣ်, အဃိန့ၣ်ဒီး ပကလဲၤဖီၣ်အီၤတၢ်လၢထံကျိန့ၣ်, မ့ၢ်ဝံၤမး ပကဟဲက့ၤထီၣ်လၢချၢၣ်ခံ, တၢ်ပမ့ၢ်လဲၤခါန့ၣ် ပကဟဲက့ၤဒၢးဒီးထံ လၢခဲမနၤဒီးခဲမုၢ်ဆ့ၣ်အဂီၢ်, တၢ်တဲအီၤခွါသ့ၣ်, အဝဲဒုး ပတတ့ဒဲဖိကၠီၣ်ဘၣ်, ပတမၤဒဲဖိကၠီၣ်ဘၣ် ပကထီၣ်မံလၢသ့ၣ်ခံပအိၣ်လၢချၢၣ်ဒ့ခိၣ်လီၤ. နကွၢ်ချၢၣ်ခံပျံၤမုၢ်ဆီၣ်ဘိပှဲၤထးမံကဲကဲဃာ်သးလီၤတဲာ်န့ၣ်နီတဘျီဘၣ်လဲၣ်, န့ၣ်, တဘျီနၤသုသ့ၣ်န့ၣ်လါ, လဲၤလဲၤတုၤလၢထံကျိနံၤတဘျီန့ၣ် နပာ်အိၣ်ထီၣ်ဝဲမ့ၣ်အူဖိဖဲန့ၣ်တပူၤန့ၣ်, ဖီၣ်တ့ၢ်အီၤမၤအီၤမၤအီၣ်တၢ်ဃဲဃဲတၢ်သုသ့ၣ်န့ၣ် တခးပိာ်ကျိခးပိာ်ဝါလၢၤဘၣ်, မ့ၢ်ခးဝဲဒ်ဘၣ်ယိၣ်လၢခဲမုၢ်နၤကဆၣ်ဖိကီၢ်ဖိ ဟဲတဘူၣ်ဘၣ်, မၤသီၣ်မၤသဲတၢ်န့ၣ်, တဘျီန့ၣ်တုၤလီၤလၢအီၣ်မ့ၤဝံၤအီၣ်ထံဝံၤန့ၣ် နဟးလၢခ့ပူၤပှၢ်ပူၤန့ၣ်, ဟဲကၠီၣ်မ့ၢ်ဘိၣ်ဂၤဘိၣ်ဂၤဘိၣ်လၢတၢ်တိာ်တၢ်ဂ့ၤန့ၣ် ပၢ်အီၣ်ဖီၣ်ဃုာ်ဝဲဒီးဆၣ်ဖိကီၢ်ဖိလၢခးန့ၢ်ဝဲတရၢန့ၣ်, နအီၣ်မ့ၤဒုးဘဲကီးမီၢ်ဝဲန့ၣ်, အီၣ်မ့ၤတဘဲဘၣ်တဂၤဒုးဆိးက့ နတုၤလၢအီၣ်မ့ၤအီထံဝံၤန့ၣ်, တဘျီန့ၣ် ဖါဘုယီၢ်ဒီးတကိးတဖှဲးန့ၣ် သ့ၣ်ညါဘၣ်နဟးကျီန့ၢ်ဝဲဒၣ်ဝၣ်ပီန့ၣ်, သၢပီ, တဂၤန့ၣ်သၢပီ, ကျီန့ၢ်ဝံၤန့ၣ် ဒၢးဝဲထံတပီ, မ့မ့ၢ်လၢအဝဲခံပီန့ၣ် မၤအံၣ်မၤဆံ လၢတၢ်သုသ့ၣ်ခီတၢ်ဘၣ်ဒီးကန့ၢ်ဘၣ်လၢပှၤသူၣ်က့ပှၤသးပှၢ်တၢ်တဲန့ၣ်အီၤကံမီၤ, မုၢ်နၤခီန့ၣ်စံၣ်လီၤဟီၣ်ခိၣ်ခိၣ်တဂ့ၤ မၤဝဲဒ်န့ၣ်, တဘျီန့ၣ် အသုသ့ၣ်န့ၣ်တုၤလၢ က့ၤတုၤလၢချၢၣ်ဖးဒိၣ်တခိၣ်န့ၣ်ဝံၤန့ၣ် ထီၣ်ဝဲလၢချၢၣ်ခံန့ၣ်, ဒီးထီၣ်ထီၣ်ထီၣ်တုၤလၢ ချၢၣ်ခံတဘျီန့ၣ်, ပၢ် ကွၢ်လီၤဃီမၢချၢၣ်ခီၣ်ထံးဒုး နတကွဲးတကွဲးဒုးဖျါကဂၢၢ်ကလာ်ဝဲဒုး မုၢ်နၤခီဒုး တၢ်ဟိဟဲတၢ်ဟိဘျါ တၢ်ဃီဟဲတၢ်ဃီဘျါ ထီၣ်တံၢ်ဟဲထီၣ်တံၢ်ဘျါ တၢ်ဟဲမ့ၢ်ဒၣ်ဒီးကဘၣ်ဘျး, ဟဲတဘျးဘၣ်တသ့ဘၣ်, ဒွးဝဲတၢ်တနၤညါခီဒုးလါပဂဲၤဒုး နကဘၣ်မၤ, ဒွးဝဲခဲမနၤလါကပှဲၤန့ၣ်, လါပှဲၤန့ၣ် လါကပီၤလီၤဆဲးခိၣ်ဟ့ၣ်ယါန့ၣ်မးနီၤ, တဘျီန့ၣ် သုသ့ၣ်န့ၣ် နကနၣ်ဆ့ၣ်နီၤတဲသကိးနၤန့ၣ်, အိၣ်ဝဲချၢၣ်ဒ့န့ၣ်တဒ့ဃီလီၤ သုသ့ၣ်ဒီသကိးယဲၢ်ဂၤန့ၣ်, ချၢၣ်ဒ့တဒ့လၢအိၣ်ဝဲန့ၣ် တၢ်တကွ့ၤကီးသးလၢ ဘၣ်ခီတကပၤလၢမုၢ်နုာ်တပၤန့ၣ် နချၢၣ်ဒ့တဒ့န့ၣ်အိၣ်ဝဲလၢအခိၣ်န့ၣ်, တြီၢ်ပှၤကညီဒ်အဂၤ 10, ပာ်လီၤဃီၤဝဲထၢၣ်ဖိမိၢ်ဖိ ပာ်ဃီၤထံဖိနိဖိ ပာ်ဒီသကိးဖဲန့ၣ်ဆ့ၣ်နီၤတဲသကိးတၢ်နံၣ်နူနံၣ်နူ, မ့ၢ်အံးထုးအီၤထိၣ်ဖိညၣ်ဃ့ဧါ လံာ်ဖိညၣ်ဃ့ဧါသ့ၣ်ညါဘၣ်, တဲတဲတဘျီမုၢ်ခံတုၤ, တၢ်အုးလၢမုၢ်ခံတၢ်အုးလီၤထံဃီန့ၣ်, ဖးဘံယီၢ်ဆဲးဒီးနၤကုလံနၤဧၢ, အဖးပျဲၢ်ကၠီၤထါအံၤ ဆိကမိၣ်ထံမၤသးတဘံယါဖိန့ၣ်, တဝီသးပှၢ်ဖိခွါတကိးဖိန့ၣ် ဟ့ၣ်ခွါခွါခွါ, ဒ်တမ့ၢ်နအိၣ်ညါမၤဂၢၢ်တဖၣ်, နဆိကမိၣ်ထံဆိကမိၣ်ရီမလဲၣ်, တဲပျးလိာ်သးယံၤ နစွဲလါမတၤလီၤ, နစွဲလါမုၣ်ကနီၤ, နမ့ၢ်စွဲလါမုၣ်ကနီၤဒီးတဲပျးလိာ်သးယံၤ, ပဖျဲဒီးပကမၤစၢၤလိာ်သးယၢ်ခီယၢ်ခီဒီး, အဝဲန့ၣ်တၢ်န့ၣ်ပအီၣ်ဘၣ်ထီၣ်ညါချ့ကဲး ဖးဘံယီၢ်ကနီၤနၤ, တၢ်တဲအီၤကၠီ, ခွါသ့ၣ်, တမ့ၢ်ယစွဲလါပှၤပိာ်မုၣ်ပုၢ်ကနီၤပာ်ကနၤဘၣ်, တၢ်တလီၤတိၢ်လီၤဆီဘၣ်သုအီၤ, တဝီသးပှၢ်ဖိခွါတဲ, တၢ်လီၤတိၢ်လီၤဆီမနုၤလီၤခွါ, နဟဲမ့ၢ်ဆါကနတနီၣ်ဘၣ်လၢၤခွါ, ထိၣ်ဖိလံၣ်ဖိလံၣ်လူၤနိၣ်ဃဲကယူၤတြဲကယူၤပှၢ်တၢ်အုးတၢ်တြီၤထိၣ်ဂံၢ်ဆီမံၤပၢၢ် ဘံဘူစၢၤသၢကလၢ်ပာ်တမ့ၢ်ခးန့ၢ်တပူၤဒီး, နကနၣ်မုၢ်ဟါလီၤမုၢ်ခံတုၤဘျီဃီန့ၣ်, တၢ်အိၣ်ဘှံးယုၢ်ကလးန့ၣ်, သုတူၢ်ဘၣ်တၢ်တလီၤတိၢ်လီၤဆီယၤ, သုသ့ၣ်ဒီတကိးဖဲန့ၣ်ကနၣ် မ့ၢ်တၢ်ဒီးပၢၢ်ပၢၢ်ပၢၢ်ခွါ, နၤဒ်နအိၣ်ဒီးနဖုလီၤနလီၤဂာ်နဖုန့ၣ်, တမူတကိးဒ်ကဘၣ်အိၣ်ဒီးကျၢၤကဲဂၤကဲ, တၢ်တဲအီၤမ့ၢ်နၤခွါ, ယတဘျီန့ၣ်, ဖးဘံယီၢ်န့ၣ်တဲဝဲတကိးတရၢန့ၣ်, ကဲတၢ်တဲအီၤခွါဧၢ, အဝဲန့ၣ်, ဒ်သိးလၢယဟးပိာ်ဘၣ်ယဖုခံအသိးဒီးယန့ၢ်ဘၣ်တၢ်မၤလိအသိးန့ၣ် ယကတဲဂုာ်စၢၤသု, အဝဲယလဲၤခီဖျိလၢယမဲာ်သးချံနီၤ လဲၤခီဖျိလၢယကစၢ်, တၢ်မ့ၢ်ဟဲက့ၤမ့ၢ်ဟဲကိးဘၣ်မ့ၢ်ထံၣ်တၢ်လီၤတိၢ်လီၤဆီတၢ်လီၤပျံၤလီၤဖုးတမံၤဂ့ၤတမံၤဂ့ၤန့ၣ်, ပတဘၣ်မၤသီမၤသဲပကလုာ်ဘၣ်, ပတဘၣ်မၤသီမၤသဲပကလုာ်ဘၣ်, ပတဘၣ်ကိးဆၢကိးလဲၤ ပတဘၣ်မၤတၢ်နီတမံၤဘၣ် ပအိၣ်ဃိဒိၣ်, ပတဘၣ်စံးလီၤသ့ၣ်ခီၣ်ထံးဘၣ် တၢ်မ့ၢ်ဟဲက့ၤမ့ၢ်ဟဲကိးဘၣ်န့ၣ်, တၢ်တဲအီၤခွါဧၢ, စံးလီၤသ့ၣ်ခီၣ်ထံးတဂ့ၤအီၤတနၤညါဒုး, ကနၣ်လၢတၢ်ဟၢန့ၣ်, တၢ်တဲအီၤဒီးသ့ၣ်ညါခွါ ကနၣ်လၢ အတဘျီန့ၣ်သုသ့ၣ်န့ၣ် ခီခီခီတၢ်တဘံယၤဖိလဲၣ်, နကနၣ်လၢအယံၤန့ၣ်, တၢ်ဟဲကနွံအီၤဆၣ်သီၣ်တခါနၤဧၢ, သီၣ်ဒံးဟဲကနွံအီၤဆၣ်သီၣ်ဘူးထီၣ်ထီ, ဘူးထီၣ်ထီ, ဘူးထီၣ်ထီနၤ, အတုၤလၢဟဲကနွံနွံ ဟဲကနွံနွံ ဟဲကနွံဘူးထီၣ်ဘူးထီၣ် တုၤလၢခိၣ်ပာ်ဒီးန့ၣ် တၢ်ပာ်ဒီးလၢထီၣ်မံၤဖးတံၢ်တဒုနၤ ကွၢ်လီၤဝဲဒ်ပျိၢ်ခိၣ်သူကြ့ အထီၣ်မံၤဖးတံၢ်ဒုန့ၣ် ဟးတဒုလီၤ, မၢပျဲန့ၣ်, တဘျီန့ၣ်, ထီၣ်မံၤဖးတံၢ်ဒုန့ၣ်, အတၢ်ဟဲတၢ်အုးလၢချၢၣ်တခိၣ်န့ၣ် ခီၣ်ထံးန့ၣ် ဝဲကနွံအီၤဝဲအဆၣ်န့ၣ်, ကနွံအီၤအီၣ်အီၣ်ဆၣ်တဘံယၤဖိလဲၣ်, သုသ့ၣ်ဒီသကိးသၢဂၤလွံၢ်ဂၤန့ၣ် ခွါဧၢ, ခးလီၤတခီ ခးလီၤတခီ တဲဟံၣ်တဲနီၣ်လၢၤတဂ့ၤ, သုသ့ၣ်ဒီသကိးခံဂၤသၢဂၤလၢအကျါန့ၣ်မး နဂီၢ်လီၤကျိန့ၣ်, မ့မ့ၢ်လိၣ်တဲတကူၣ်သ့ၣ်န့ၣ် ခွါဧၢ, ဖၢဆိသု ဖၢဆိသု, မ့ၢ်စံၣ်ဖျိးန့ၣ် ပကမွၤ, ဖဲန့ၣ်ခံဂၤသၢဂၤကျါန့ၣ် ဂီၢ်လီၤကျိန့ၣ်, ဂီၢ်လီၤကျိခွဲးလီၤကျါ, ကျါ ကျါ, Oh my God ဖုဆၢဖုနၤ, နခွါ, ထီၣ်မံၤတဒုအံၤ, ပခးလၢကျိမ့ၢ်ဝဲလဲၣ်နၤ ပခးလၢကျိထီၣ်, မ့ၢ်ထီၣ်မံၤလၢညါဒုန့ၣ်ဒုမ့ၢ်ဘၣ်လဲၣ်. ဖးဘံယီၢ်တဲအီၤလၢညါဒုတမ့ၢ်ဘၣ်နၤခွါ လၢအသီတဒုနၤတဒုဒု, ဘျီဒီး, တၢ်တဲအီၤဒီးခွါသ့ၣ် မ့တမ့ၢ်ဘၣ်သုဆဲးကွၢ်သုကျိတက့ၢ်ဖိ, အသုသ့ၣ်န့ၣ်ပၢ်, ကွၢ်ထံကွၢ်လဲၤဝဲအကျိဃဲးဃဲးဃဲးန့ၣ်မ့ၢ်လၢ, မ့ၢ်ဖိဒုပာ်ကိးဂၤနၤဝဲလဲၣ် မ့ၢ်ဝဲလဲၣ်နၤ ခးလီၤကဒီးတဘျီဒီး, ခံဂၤသၢဂၤန့ၣ် ခိးဝဲလီၤဖဲန့ၣ် ကျါ, ကျါ ကျါ, အခးဝဲဒုတထီၣ်ဘးနၤ, ဝဲတဘျီန့ၣ်, ဖးဘံယီၢ်ကနၣ်လီၤညါလၢၤဘၣ်နၤ, တၢ်တဲခွါ, လ့လ့လ့ မၤမၤမၤ ယကမွၤလၢယဖု, ဟ့ၣ်လီၤယၤလိာ်ချံခါဒံး တဘျီန့ၣ် ဖးဘံယီၢ်တကလီၤလၢက့ၤအကျိဃဲးဃဲးဝံၤ အဝဲတၢ်ဟ့ၣ်လီၤဝဲလၢဖုလိာ်ချံတဖျၢၣ်န့ၣ်, တၢ်ဟ့ၣ်လီၤဝဲဝံၤန့ၣ် ဂီၢ်လီၤကျိဒီး, ဆိကမိၣ်ကခးက့ၤလၢ, လၢတၢ်ကပၤထံးန့ၣ် တၢ်ဟဲက့ၤညါ ကြူမ်ကြူမ် တၢ်ကညီၤသီၣ်န့ၣ် ပၢ်န့ၣ်, ဖးဘံယီၢ်ဖးဝံၤမးဆၢဖုနၤ တၢ်ကွၢ်လီၤဝဲဖျါစဲစဲဖိလၢကပီၤလီၤန့ၣ်, ကွၢ်လီၤဝဲနၤတၢ်အိၣ်ဒီးဘီၣ်သိၣ်ဖးဒိၣ်ဖဲန့ၣ်တဒုန့ၣ် မ့ၢ်ဟဲကျဲဖျဲးဟဲကျဲဖျိးသ့ၣ်ညါဘၣ် တဘျီန့ၣ်, ခ့ခီလီၤသးဒီးထီၣ်မံၤဖးတံၢ်တဒုန့ၣ် ခ့ခီဒီးခ့ခူ ခ့ခီဒီးခ့ခူတပျ့ၤ, တပျ့ၤတပျ့ၤန့ၣ် ထီၣ်ဘးညါမးလၢအပနံၣ် 20 30 တၢ်သ့ၣ်ဘျ့ဝါဘျ့န့ၣ်, ဖးဘံယီၢ်တဲဝဲသကိးတရၢနၤ, တၢ်တဲခွါ တၢ်ခံတဒု, မ့ၢ်သံကွၢ်လၢထီၣ်မံၤတဒုဘၣ်လံ, သံလၢထီၣ်မံၤတဒုဒု, ခဲမုၢ်ဆ့ၣ်ဒုး ဘီလၢ ဘၣ်လူၤခး, သကိးတဖုန့ၣ် တၢ်တဲခွါဟးဆၢဒီးယၤန့ၣ်တဂ့ၤ, မ့ၢ်သံဘၣ်သံခံဒုဒီးသု, တဘျီတၢ်တဲတဲလီၤတံၢ်တသ့ဘၣ်, ဝဲတခီခီလၢဆၢသံဆၢပှၢ်တၢ်က့ၤလီၤ အအါဘၣ်ဆၢဝဲသ့မ့ၢ်, တၢ်အိၣ်တၢ်ဒူတၢ်ကိၢ်တကီကီ တၢ်ဒူတၢ်ကိၢ်တဲလီၤသးယၤန့ၣ်ဒုးကၢ်သိးလၢာ်န့ၣ်, နထိၣ်ထံအီၤခံဖျၢၣ်ခံဖျၢၣ်ဒုး နဆၢလၢကဘၣ်သဲၣ်ဖးတဖျၢၣ်ယဲနီၤ. တဘျီန့ၣ် တၢ်လၢန့ၣ်ခံဒုန့ၣ် တပျဲ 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 တပျဲဖဲန့ၣ်တဘျီအဖိဒီး လၢတၢ်ကပာ်ထံန့ၣ် တၢ်ကလုၢ်သီၣ်နၤဧၢနၤ, အထံချီ မ့ၢ်မၤတၢ်ကလုၢ်ယဲန့ၣ် ပှၤကိးယူၤဘိဆါတဘျီဃီနၤ ဖိသ့ၣ်လံၤသ့ၣ်, နဝံသးစူၤ ပှၤဘၣ်မၤယီၤလီၤနၤဧၢ, အဆိက့ဒုးဘျါလံမးနီၤ ဖိသ့ၣ်လံၤသ့ၣ် မၤသးအဝဲလၢယကိးယူၤဘိတခါအံၤ အဝဲဘျါဒုးဘျါတၢ်လံ, ဘၣ်ဆၣ်နာ်က့တဘျါလၢမုၢ်နီၢ်ဒံးဘၣ်, အတဲပူဘၣ်မၤယီၤလီၤဒီး မၤကလုၢ် မၤဆဲးဒူထီၣ်ကလုၢ်တဘူၣ်နီတစဲးဒီး, ဆဲးဒူထီၣ်ကလုၢ်တဘျီဃီ ပှၤဆါမးလၢကိးယူၤဘိ, ပှၤဆါဖးနး, နဘၣ်မၤဘှဲလီၤ. တဘျီန့ၣ် တၢ်ပာ်ထီၣ်လၢဖါတံၢ်တဂၤနီၤ, ဖါတံၢ်တဂၤန့ၣ် မဲာ်သးချံအိၣ်ဃီ, ကလးဟးလၢပှၢ်ပူၤဒုး, အါ, သီၣ်ဆ့ကၤလိာ်, ဖါတံၢ်တဂၤန့ၣ်လၢခးထီၣ်ကလုၢ်ဘျီန့ၣ်, ဘီၣ်သိၣ်န့ၣ်န့ၣ်အိၣ်ပတုာ်ဖြိ အါ, ဘီၣ်သိၣ်န့ၣ်န့ၣ်အိၣ်ပတုာ်ဘျီန့ၣ် မ့မ့ၢ်လၢထီမံဖါတံၢ်ဒုန့ၣ်, နဟဲက့ၤဂုၤလီၢ်ခံဖဲန့ၣ်တကုာ်န့ၣ်, ဖါတံၢ်တဂၤန့ၣ် ဟဲတၢ်အုးန့ၣ်, ကွၢ်ဃီၤဝဲဘီၣ်သိၣ်န့ၣ်, ပှၤမၢပျံၤနၤ, ဘီၣ်သိၣ်, နတဒုနအိၣ်လၢနလီၢ်နကျဲတမုာ်အီၤ, နဝဲယပျဲၢ်ယဘီၣ်ယဖိယလံၤဟးဃုအီၣ်ဃးအီၣ်ဆၣ်လီၤ, နဘၣ်ခီခီလူၤမၤတဘၢဘၢ, နမ့ၢ်ပာ်လီၤသးလၢနထံဆါဒီး, ကါအုးလၢစုခိၣ်သးဒီး, မၤလၢယၤ လိၣ်ဘၣ်မၤလၢယဖိယလံၤတဂ့ၤ, တဲပီကတၢၢ်လဲၣ်, လၢတၢ်လီၢ်ခံန့ၣ်, လၢဘီၣ်သိၣ်တဒုန့ၣ် လီၢ်ခံတၢ်ခံသူကျါန့ၣ်, တၢ်ဟဲသိးဖြဲးဖြး ဖြဲးဖြး ဖြဲးဖြး ခိၣ်ပၢၢ်လၢဖုသးပှၢ်တဂၤန့ၣ်, အသုသ့ၣ်ဒီသကိးတြီန့ၣ် အိၣ်လၢသ့ၣ်ခံန့ၣ် ပ့ၤမၤသီၣ်ကလုၢ်တဘူၣ်လၢၤဘၣ်, မၤသဲကလုၢ်တဘူၣ်လၢၤဘၣ်, မ့ၢ်စုကနီၤခီၣ်ကနီၤ စုကနီၤပၢ်ခီၣ်ကနီၤပၢ်လါ, အိၣ်ဃိဒီ တဲပိၢ်တဲသဲမၤသီၣ်မၤသဲကသါမးကသါတဘူၣ်လၢၤဘၣ်, နပျံၤတၢ်, တၢ်ကထံၣ်ဘၣ်နီတဘျီဟဲ အါ, တဘျီန့ၣ် နကနၣ်တၢ်ဟဲဘူးထီၣ်ပာ်တၢ်လၢဖုသးပှၢ်ဝံၤန့ၣ်တၢ်, ဖုသးပှၢ်န့ၣ်ဒီး, ဖိဒိၣ်, ပှၤနၤဒုး, နဃ့စ့ၢ်ခီယၤမၤမၤလီၤနီၤ, ဘၣ်ယဟးဆှဲးနၤဒုးခံဘျီသၢဘျီလံ, ကဲ, တဘျီညါဒုး ယဆိကမိၣ်ဒုးနၤဒုး နကတဟးဆှဲးနၤလၢၤဘၣ်နီၤ, အတၢ်လၢပဖိပလံၤန့ၣ်န့ၣ်, ထံၣ်တၢ်ဒုးဘၣ်မၤလီၤ, တၢ်လၢထံၣ်တၢ်အီၣ်ဘၣ်အီၣ်လီၤ, ထံၣ်တၢ်မၤဘၣ်မၤလီၤ. တဘျီန့ၣ် ဘၣ်ဃးလၢတၢ်ပိာ်ခွါန့ၣ် မၤသးဝဲညါဖါတံၢ်ယၤန့ၣ်သု, တၢ်တဲအီၤ အါ, တၢ်တဲအီၤ အဖု, တသ့ဘၣ်နီၤ တၢ်တဲအီၤဖါတံၢ်, နၤဒုး နကဲသရၣ်တၢ်အူတၢ်ပီဒုး, နဟးအူဟးလိၣ်တၢ် တၢ်မၤအၢမၤသီတၢ် တဘျီန့ၣ် ဖုသးပှၢ်တၢ်တဲအီၤ ဟဲ ထံချီဆၢဖိ ဖိဒိၣ် တဘၣ်တဲလၢယအၢယသီနီတစဲးတဂ့ၤ, နၤနာ်က့ နကွၢ်လီၤနသး နဆိကမိၣ်လၢနဂ့ၤနဝါဧါ, နတမ့ၢ်ပှၤဂ့ၤပှၤဝါယဲ နကွၢ်လီၤနသးမ့ၢ်ထံ, အါအါ, ချံတထံၣ်လီၤကီၢ်ချၢဃံ, အါအါ, နၤနတဲလၢယအၢယသီနီၤ, ကွၢ်ဒီးဖဲန့ၣ်ခံဂၤန့ၣ် နကနၣ်တဲဒၣ်နံၤနူနံၤနူဝံၤန့ၣ် နတထံၣ်ဃီန့ၣ် ဝၣ်ဃီန့ၣ်ကနိလံ ဝၣ်ဃီန့ၣ် ကနိဒီးကၢ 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 ကၢကဒီးတဘ့ၣ်အဖိန့ၣ် ထီၣ်တံၢ်ဒုန့ၣ် ဝၣ်လီၤထီၣ်တံၢ် ဝၣ်လီၤဘီၣ်သိၣ် ဝၣ်လီၤဝဲခံခိၣ်ပၢ်, တပျ့ၤ, တပျ့ၤတပျ့ၤတၢ်ဖဲန့ၣ်တဘံယၣ်ဖိဒီး, မၤသးလၢ ဖုသးပှၢ်ဘီၣ်သိၣ်တဒုန့ၣ်, အတၢ်ဂံၢ်ဆိဝံတစဲးဖိနၤ, အဝဲအံၣ်ယူၤထုးကၠီဂီၤမးထီၣ်မံၤတဒုန့ၣ်, ထီၣ်မံၤန့ၣ်တၢ်ပၢ်တပျ့ၤဝဲထံၣ်အါထံၣ်အါန့ၣ် နတၢ်တဘျီန့ၣ်ဒုး, ဘၣ်တီတီဖဲန့ၣ်ကိာ်ဘိန့ၣ် ဘီၣ်သိၣ်အံၣ်ချုးဝဲန့ၣ်, ဘီၣ်သိၣ်အံၣ်ညါကိာ်ဘိဖျိ, ဘီၣ်သိၣ်ဒုန့ၣ်နာ်က့ဒုး, အလီၤဖျိဒီဒုလီၤ. ဘီၣ်သိၣ်တၢ်မဲဖးထီ, ဖီခိၣ်ခံဘ့ၣ်ဖးလၢ်ခံဘ့ၣ် ယီၤအိၣ်တုၤဝဲဒၣ်ထီၣ်ဒုန့ၣ် ကိာ်ဘိသိၣ်, အပူၤဝဲန့ၣ်ကိး ထီၣ်တဒုန့ၣ်ကိးမး, ထံၣ်န့ၣ်ပီၣ်ဒီးမးထီ, လီၤမး, တဘျီန့ၣ်, နမ့ၢ်လၢတၢ်ပိာ်ခွါဖါတံၢ်ယၤန့ၣ်သု, ဖျီဖဲလီၢ်ခံဖဲန့ၣ် ခံကုသၢကုမ့ၢ်ပှၤမၤဒ်လဲၣ်ကလီၤသ့ၣ်ညါမး ဝဲဖးပျဲၢ်ဖျီထံန့ၣ် ဝ့ၢ်ကိးအိၣ်ထံန့ၣ် လီၤမးလၢတဘျုးထံဂီၤဂီၤန့ၣ်, ဖုသးပှၢ်န့ၣ်နံၤဒီး ဒွးဘၣ်, ယတဲနၤလံ, ဖိသၣ်ညါကၢ်ဒံၣ်ခိၣ်ဘီၣ်ခိၣ်ထံဘီၣ်သးနၢပှၢ်ဘူးနဘၣ်သးဟဲထိၣ်တြီၤနဂံၢ်နဘါလၢယၤအီၤ, ဆိကမိၣ်ယၤလၢပှၤဖိသၣ်, အအံၤန့ၣ်သရၣ်တၢ်အူတၢ်ပီညါနီၤ, မ့ၢ်လၢတၢ်ပိာ်ခွါန့ၣ်, တၢ်တီပာ်ဖါတံၢ်, နဆိကမိၣ်သးလၢယတူၢ်စိဒုန့ၣ် ထီတဒုဒု, အကဲဝဲလၢ ယလဲၤဘုၣ်န့ၢ်ဖီၣ်န့ၢ်အီၤလၢ ပှၤဒိးပှၤယီၢ်ဝဲ ယဟဲက့ၤမၤကဲထီၣ်က့ၤဒၣ်သးသမူယပာ်ဖှိၣ်က့ၤ ယတၢ်အူတၢ်ပီတရၢဒုး နမၤဟးဂီၤန့ၣ် နဆိကမိၣ်န့ၣ်ယပျံၤနၤန့ၣ်, တနၤညါဒုးနမ့ၢ်တသံဘၣ်ယဘၣ်သံလီၤ. ဟဲဃီဃီ, ဝဲတဘျီန့ၣ်ခံတဒုနၤ, ခံတဒုဝဲလဲၣ် ဘီၣ်သိၣ်တဒု, ဒီးဖုသးပှၢ်တဂၤ, န့ၣ်ဖှိၣ်ဝဲဒၣ်တၢ်ပိာ်ခွါန့ၣ် နတဒါဖှိၣ်ဖါတံၢ်ဧါန့ၣ်, ပှၤတဒါဖှိၣ် တဒါဖှိၣ် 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 တဒါဖှိၣ်ဝဲန့ၣ်တဘံၣ်အဖိဒီးဖါတံၢ်ဧါန့ၣ်လီၤ. တုၤလၢဖါတံၢ်အလီၢ်န့ၣ် ဘီၣ်သိၣ်အဲၣ်တၢ်တဲဝဲသွံၣ်ကပြုၢ်ပာ်, ဘီၣ်သိၣ်အံသီတဲကိာ်ဘိသီတဲထုန့ၣ်, တဘျီန့ၣ်နကနၣ်ဖုသးပှၢ်ဒ်န့ၣ်ယါ, အူဟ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 ူ, နၢၤလံ, နၢၤလံတဘျီညါဒုး နမ့ၢ်တၢ်ပိာ်ခွါတဘိဒုး, ကကအီၣ်တုာ်အီၤကလီနၤလီၤ. ယမ့ၢ်တအီၣ်တုာ်အီၤကလီနၤဘၣ်ဒီး ယစိဝဲသ့, ယကၠိကဆူၣ်ဒီး ယကမီၤကဆူၣ်ဒီး ကဲသရၣ်တၢ်အူတၢ်ပီဒီး ယမ့ၢ်အီၣ်ဘၣ်သရၣ်တၢ်အူတၢ်ပီဒီး ယဂံၢ်ဆူၣ်ဒီးမး. ဖုသးပှၢ်န့ၣ် ဘၣ်လီၤဝဲတၢ်ပိာ်ခွါန့ၣ် ဖျီၣ်ခံထၢဝဲဖြါ, အဖျီၣ်ခံလဲၣ် အဝဲအဖးကမၣ် တမ့ၢ်ဖျီၣ်ခံကၠိဘၣ် ဖးကမၣ်ကၠိ, ဖးပျဲၢ်ထးကဲတၢ်ပိာ်ခွါန့ၣ် ဖးကမၣ်အိၣ်ဝဲလၢခိန့ၣ်, ဘၣ်တၢ်တဲဝဲအဝဲဖီဝဲတထံၣ်န့ၣ်, အသးနပှၢ်အခိၣ်တုၤလၢအခံမးနီၤ ဖီဝဲန့ၣ်ခံခီ, ဖီဝဲခံခီန့ၣ်, မ့ၢ်အသူၣ်အသးပှံာ်အကဖုအဖးပျဲၢ်အီၣ်ညါ ပြူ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  ဘီၣ်သိၣ်အီၣ်အီၣ်ပှၤကညီအီၤန့ၣ်, နတဘံၣ်အဖိဒီး ကဒီးလၢသ့ၣ်ခံန့ၣ်, တဝီသးပှၢ်ဖိခွါ တဝီသးပှၢ်ဖိခွါ ကွၢ်လီၤတၢ်ဒီး ကွၢ်မ့ၢ်တသ့ဒီးကွၢ်တဂ့ၤဒီး အဝဲသးဘၣ်အၢတၢ်သ့ကဒီး, ကွၢ်လီၤဝဲပာ်အီၣ်လီၤပာ်သးန့ၣ်, ပာ်ဆူၣ်ကွံလ့ခီန့ၣ် ဖးပျဲၢ်ကွၢ်ဝဲန့ၣ် တၢ်သးဘၣ်အၢထီၣ်ဃီန့ၣ် ဖးပျဲၢ်မၤမၤ မၤတၢ်သီၣ်ဒိၣ်, ဖုသးပှၢ်ဒီးဘီၣ်သိၣ်တုၤညါရီၣ်, ဟးကွၢ်ဒီးယၤခီယၤခီ, ဟဲဟဲဟဲ, ဖိခွါဖိခွါ, ထၢၣ်သးထၢၣ်သး, တၢ်သီၣ်တခါဒုးပှၤကညီမံၤလီၤ, နပာ်ကွၢ်ကၠူပှၤလံၤဘၣ်, အဘျီန့ၣ်ဘီၣ်သိၣ်န့ၣ်သုခူသူၣ်သးလံနၤဧၢ, ဖုသးပှၢ်န့ၣ်ကွၢ်ဒီးယၤခီယၤခီ, မ့ၢ်တဂၤအိၣ်ခူသူၣ်ယၤလဲၣ်ဟါ, ဘၣ်မၤက့ၤကလုၢ်မ့ၢ်ကဖီက့ၤမးနီၤ, မၤကလုၢ်မ့ၢ်တဖီဘၣ်ဒီး နကိာ်ယူၤဘိဆီဃဲနီၤထံဃီလီၤ, ဖိသ့ၣ်လံၤသ့ၣ်လီၤဆီဒီးပှၤလဲၤလဲၤတဒါဘၣ်တၢ်, ကိာ်ယူၤဘိတဘိဘၣ်ဂီၢ်ဒံးဘၣ်, တၢ်ခုဘၣ်လၢကဒၢယၤလၢအပူၤကွံာ်မး တနွံ, ဒီနွံန့ၣ် ပှၤဘၣ်ကျဲအီၤက့ၤကသံၣ်ဖးန့ၣ်ဒီး, သၢခွါမးလီၤမၢ်ဒီး မ့တမ့ၢ်သၢခွါဘၣ်ဒီး နခဲတဲဒီးလၢဘျၢကဲဒံးဘၣ် ဖိသ့ၣ်လံၤသ့ၣ် ယၤလၢ တဘျီန့ၣ် ဖုသးပှၢ်န့ၣ် ကိးကိးကိး မ့ၢ်ကျ့ဒီးဘၣ်လၢ ချၢဖးဒိၣ်ခံန့ၣ် မ့ၢ်သးချံကျ့ဒီးဘၣ်ဂီၤန့ၣ် ထံၣ်ဝဲန့ၣ်, ဖိခွါဖးဘီသိၣ်, လၢန့ၣ်လၢန့ၣ်, တဘျီန့ၣ်တဲတသ့လၢၤဘၣ်, နကနၣ်တၢ်ဆိကမိၣ်လၢဘီၣ်သိၣ်ထီၣ်သ့သ့ဒုး, အတမ့ၢ်လၢဘီၣ်သိၣ်လၢအမံၤတကလုာ်ဘၣ်, ဘီၣ်သိၣ်ဝံဘီၣ်သိၣ်နါ ဘီၣ်သိၣ်တၢ်အူတၢ်ပီသ့ဂ့ၤထီၣ်သ့သ့လီၤ. ဖုသးပှၢ်ဘီၣ်သိၣ်တဒုန့ၣ် ကဲဝဲဘီၣ်သိၣ်ဝံဘီၣ်သိၣ်နါဝဲဘုၣ်ဝဲမးနီၤ, တဘျီန့ၣ် နဘီၣ်သိၣ်တဒုန့ၣ်ဝးထီၣ်န့ၣ်, ဘီၣ်သိၣ်တဒုန့ၣ်ဝးထီၣ်ဖဲန့ၣ် ခံခီဝံၤသးဒီး မ့ၢ်ပျံၤမုၢ်မ့ၢ်ဆီၣ်ဘိသ့ၣ်ညါဘၣ်နၤဝဲ ပျံၤမုၢ်ဟူးညါမးဒီဒီတထီဖဲန့ၣ်, ဘျီဒီးမ့ၢ်လၢတဝီသးပှၢ်ဖိခွါန့ၣ် ခွါဧၢ, ဘၣ်မၤဒ်လဲၣ်, တဘျီညါဒုးသံ, ယၤဒုးမ့ၢ်တထီၣ်လူၢ်ဘၣ်ဘၣ်ဒုးသံလီၤ. တဘျီန့ၣ် ဖးဘုယီၢ်န့ၣ် အီၣ်ကျိလၢဘီၣ်သိၣ်န့ၣ် ပှၤတၢ်ကွၢ်ဝဲတအါတဝီယၤဘၣ်. တဘျီန့ၣ် တၢ်ထီၣ်ခွါဧၢ, အိၣ်လၢယလီၢ်ခံ အိၣ်လၢယလီၢ်ခံ, ဖးဘုယီၢ်တကိးတဖှဲန့ၣ် ဂုၤသးတၢ်လီၢ်ခံလဲၤကၠီဒီး ဖးဘုယီၢ်ဂီၢ်ကျိလံ, သ့ၣ်ဒ့ခိၣ်န့ၣ်, ဘီၣ်သိၣ်တဒုန့ၣ်လဲၤမးနၤဧၢ, အဟဲထီၣ်သ့ၣ်သ့ၣ်ဖးဒိၣ်န့ၣ် ဝဲလၢ်ဝဲလၢချၢဃံလီၤဒုး ပှၤတထံၣ်လၢၤဒီး တၢ်ဘံၣ်အဖိန့ၣ် ဖးပျဲၢ်အိၣ်ဖျဲၣ်ပျီန့ၣ် သ့ၣ်ညါဘၣ်တခွ့လီၤလၢသ့ၣ်ဒ့ခိၣ်ဆူၣ်, လၢချၢဒ့ခိၣ်န့ၣ်, ဟဲဂီၤညါယုၢ်ယုၢ်ယုၢ်န့ၣ်, ပှၤ မ့ၢ်လၢဖုသးပှၢ်လၢသ့ၣ်ခီၣ်ထံးန့ၣ်လါ, ဖိခွါမၤမဲမူနီၤနီၤ, မၤမဲမူနီၤ ပှၤတရၢန့ၣ်, ယကအီၣ်ကျၢၤသးထံ တဘျီန့ၣ်ဝံၤန့ၣ်, နကနၣ်နၤဖးဘုယီၢ်န့ၣ်လၢန့ၣ်ခီတၢ်, အတၢ်ဟဲဃီၤညါမးယုၢ်ယုၢ်န့ၣ် ဖးဘုယီၢ်ကွၢ်ဃီဝဲန့ၣ်, ဒ်သိးမးလၢဘီၣ်သိၣ်တဒုန့ၣ် အတၢ်တပျံၤအီၤဖးဘုယီၢ်ဘၣ်န့ၣ် ဘီၣ်သိၣ်တဒုန့ၣ် ဒူပျံၤန့ၣ် လံထီၣ်ဒၣ်မဲာ်န့ၣ် ဟဲဃီၤညါယုၢ်ယုၢ် ဝဲတဘျီန့ၣ် အဝဲကွၢ်ထံဝဲဖးဘုယီၢ်န့ၣ် ဟဲဃီၤတခီခီ, ကွၢ်တခီခီ မဲာ်သးချံပူၤန့ၣ် ညါမးဘီကဲကလး, ဝဲတဘျီန့ၣ် နဖးဘုယီၢ်န့ၣ် အဝဲကနီၤလံနၤဧၢ, ဝဲကနီၤန့ၣ်ညါ တဘျီန့ၣ် တကိးတဖှဲန့ၣ် တၢ်ထီၣ်ဒီးခွါဧၢ နခးဒီး နကွၢ်မးပျံၤခွါ, တကိးတဖှဲန့ၣ်ကွၢ်န့ၣ် ခွါဃီကျိန့ၣ်သီၣ်ကျီကျါ, ကျီကျါ ကျီကျါန့ၣ် ဝဲ ကျီပျံၤလၢၤဘၣ်, သံလံဧါဒီး, တဘျီန့ၣ် နကွၢ်ကွၢ်ကွၢ်ဒီးဖဲန့ၣ်တဘံယၤဖိန့ၣ်, အဖးဘုယီၢ်န့ၣ် ကနီကနီတုၤလၢအဝဲကနီဒိၣ်ဒီးဒိၣ်လီၤဒုး, ဖးဘုယီၢ်ကျိန့ၣ်ဘျံးလီၤက့ၤဖျိ, ဖးဘုယီၢ်ဂီၤဒီးညါမၤရီ, တဆ့ၣ်နီၤကကၠီခီလၢၤဘၣ် ဖးပျဲၢ်ဆၢန့ၣ်မၤရီ, အတုၤလၢအဝဲဆၢန့ၣ် ဘီၣ်သိၣ်န့ၣ်ပတုာ်ရီယၤ, ဘီၣ်သိၣ်န့ၣ်ပတုာ်ရီန့ၣ် ဘီၣ်သိၣ်န့ၣ်, အဝဲကွၢ်ဖးဘုယီၢ်ဖဲန့ၣ်တဘျီဖိလီၤဒုး ဘီၣ်သိၣ်န့ၣ်ဂုာ်ခံကယီ, ကယီနီၤ, ဖုသးပှၢ်လၢသ့ၣ်ခီၣ်ဒံကွၢ်နီၤ, ဖိခွါဖးဘီၣ်သိၣ်, နကွၢ်မၤပျုၤခွါဝါဂီၤဒီး မ့မ့ၢ်လၢဘီၣ်သိၣ်တဒုန့ၣ် အမဲာ်သးချံပူၤန့ၣ် အဝဲတၢ်ပျံၤတၢ်ဖုးတၢ်နၤဧၢ, နကွၢ်ဃီၤဝဲဖးဘုယီၢ်ဒုး, အတၢ်ဂၢၢ်တၢ်ဒူပျံၤနၤ, တကိးတဖှဲးန့ၣ်ကွၢ်ဝဲလီၤကမၢကမၣ်ကဲဒီး, ပတကိးခွါဖးဘုယီၢ်ဂၤကလဲၣ်, ဝဲတဂၤကွၢ်ထံဘီၣ်သိၣ်မး ဘီၣ်သိၣ်ပျံၤအီၤဒုး ဘၣ်ဒီးပှၤဒုးထံဆးထံဆး, ဝဲခွါ, အိၣ်ဆိဖဲနီၤ အိၣ်ဆိဖဲန့ၣ်, မၤလၢဘီၣ်သိၣ်တဒုန့ၣ်တၢၢ်လၢအဂၤ အဝဲပျံၤလံနၤဧၢ ကွၢ်ထံတဘျီဖိ, တဘျီန့ၣ် ဘီၣ်သိၣ်န့ၣ် အကစၢ်မၢဒီး, အကစၢ်မၢ, မၢဟဲက့ၤလီၤတဂ့ၤန့ၣ် ဟဲက့ၤလီၤဒီး ယသွဲၣ်နကိးဖိခွါ, အဝဲဒၣ်သု, ပှၤဖိသၣ်လီၤဒီးနကွၢ်လၢအပိၢ်န့ၣ်, အဘီၣ်သိၣ်န့ၣ်လၢတၢ်ပျံၤတၢ်ဖုးအပူၤပြံမဲာ်န့ၣ်, အကစၢ်မၢလီၤမၤတဘၣ်တၢ်နကဲတၢ်ဖိသ့ၣ်လံသ့ၣ်, ဟဲကွံာ်လီၤလၢဒုးလၢခိၣ်ဒုး နတၢ်လၢနကဲပှၤပျဲၢ်ကမျၢၢ်ဒုးတယၤတဘၣ်ဘၣ်, တဲနလါသူနဘၣ်သူပှၤ တဲနလါဝါနဘၣ်ဝါလီၤ, မ့ၢ်န့ၢ်ဘၣ်သရူးသရၣ်လၢအဂ့ၤအဝါသ့ၣ်ညါဘၣ်ယဲ ယန့ၢ်ဘၣ်ယသရၣ်, ယဟဲအိၣ်လၢပာ်ထံလၢပာ်ကီၢ်အံၤန့ၣ် ဆိးက့ဒီးဘၣ်လဲၤမၤတၢ်, န့ၢ်သရၣ်လၢတၢ်မၤခိၣ်, မၤတဘၣ်ဘၣ် ဘၣ်လဲၤမၤတၢ် တၢ်မၤခိၣ်နီၤ ဖိသ့ၣ်လံၤသ့ၣ်နကနၣ်မး, န့ၢ်သရၣ်လၢတၢ်မၤခိၣ်, နဆိးက့ဧါဒီးနဘၣ်လဲၤမၤ, နအီၣ်အိၣ်ဧါဒီးနဘၣ်လဲၤမၤ, နအီၣ်တအိၣ်ဧါဒီးနဘၣ်လဲၤမၤတၢ် တၢ်မၤနီၤ မၤဘၣ် ကဲပှၤပျဲၢ်ပှၤဘီၣ်န့ၣ် ကန့ၣ်ခဲလၢာ်လီၤ တမ့ၢ်ယၤတဂၤဘၣ်, ဒီးတက့ၢ်လၢပှၤကညီအံၤမးနီၤ, တဘျီန့ၣ် နဘီၣ်သိၣ်န့ၣ်လၢပျံၤဘၣ်ဝဲသရၣ်န့ၣ်, ဟဲဂီၤညါ ဖျိဖျိလၢဟဲဂီၤဘူးကးတုၤနတၢ်သီၣ်ဖူ, သီၣ်ဖူတထံၣ်ဒီး, ဘီၣ်သိၣ်န့ၣ်ဖျိဖျဲးဖျိသ့ၣ်ညါဘၣ် ကၠိတလိခရးဖူလၢဟီၣ်ခိၣ်ခိၣ်န့ၣ်, ဖုသးပှၢ်လီၤကမၢကမၣ် ဖုသံပျီၢ်ဂီၤ အ့ၣ်ထံကျီစၢပှၤဖိတဂၤလၢ်လံ ထံၣ်န့ၣ်ဖးဘုယီၤဂီၢ်လီၤကျိလံနၤဧၢ, ဖးဘုယီၤဂီၢ်လီၤကျိလၢဖုသးပှၢ်န့ၣ်, ဖုသးပှၢ်ကွၢ်ဒီး, ဖုသးပှၢ်ကၠီထံနၤဧၢ, ဘၣ်ဆၣ်နာ်က့ဒုး ဖုသးပှၢ်ဒီးပှၤနၢ်လီၤသးဘူၣ်လံတကံလီၤ, တဘျီန့ၣ်နကနၣ်ပၢ်ဖးဘုယီၤဂီၢ်လီၤကျိန့ၣ်, ဖုသးပှၢ်ကွၢ်ဒီး, ဖုလံၤ နဝဲဒုး, တနၤညါဒုးနၤဒုး, နစံၣ်ယၤတပူၤဘၣ် ယကဘၣ်အီၣ်နၤခဲလၢာ်လီၤ, ယအီၣ်နၤမူဒ်ယကၠိယကမီၤကဆူၣ်ထီၣ်ဖးနၤ တဲကတၢၢ်လဲၣ် ဖးဘုယီၤဂီၢ်ကျိတီတီသးနၢပှၢ်န့ၣ် သးနၢပှၢ်န့ၣ်, ဖးဘုယီၤဂီၢ်လီၤကျိဒုးပာ်သးတမ့ၢ်ဒဲးလီၤ, လၢန့ၣ်ခီဖုသးပှၢ်ပျံၤဘၣ်, နဆိကမိၣ်ဝဲဒုးကျိမုၢ်ဆ့ၣ်မုၢ်ဂီၤလီၤ, နကနၣ်တထံၣ်န့ၣ် ပာ်ဖးဘုယီၤဂီၢ်လီၤကျိတီတီ, ဖုသးပှၢ်သးနၢပှၢ်န့ၣ် လိၤလံယၤ, လၢလိၤတထံၣ်န့ၣ် လၢဖုသးပှၢ်တနီၤထၢၣ်သးဘၣ်တဲတၢ်ခါန့ၣ် ဖးဘုယီၤခွဲးလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျီပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖုသးပှၢ်ဖျိဖဲလီၢ်ခံဖဲန့ၣ် ခံကမီၤသၢကမီၤန့ၣ် ဝဲကိးဖးတထံၣ်န့ၣ်တဲတသ့လၢၤဘၣ်. ပၢ် မ့ၢ်လၢဖးဘုယီၤခီတၢ်, တၢ်အံၤလီၤကဒီးဝဲဘျါအ့ၣ် တၢ်အံၤလီၤကဒီးဝဲလိၣ်ချံလၢဖုဟ့ၣ်လီၤလၢတၢ်န့ၣ်အိၣ်ဒီးသးသမူမးနီၤ. တဘျီန့ၣ် နကနၣ်အါ ဖုသးပှၢ်န့ၣ်ကိးဖးဝဲန့ၣ် ဖိခွါဖးဘီၣ်သိၣ်ဧၢ, ဝါထီၣ် ပျံၤနီၣ်ယဲတဂ့ၤ, ဝါတဘျီညါဒ်ဘီၣ်သိၣ်န့ၣ်မၤတဘၣ်ဒီး နသရၣ်မၢဝါဒီးဝးဒီးသံသံမူမူဝဲ, ဝးဒီးထံၣ်န့ၣ်ဟဲဃီပာ်အီၣ်ဃီသ့ၣ်ဒ့ခိၣ်ဃီဃာ်ဃီဃာ်လၢန့ၣ် ဖးဘုယီၤတၢ်အံၤလီၤကျိဝံၤခီလီၤခိၣ်, ဟဲပာ်အီၣ်ဃီသ့ၣ်ဒ့ခိၣ်လၢခိၣ်ပာ်ဒီးန့ၣ် ဖးဘုယီၤဂီၢ်ဃီတီတီမဲာ်သးချံခံဖျၢၣ်န့ၣ် ကဆူးဒီးကဆူးန့ၣ် ဖးဘုယီၤခိးဝဲလီၤတထံၣ်န့ၣ် ကလီပာ်အိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကလီပာ်အိၣ်ဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်န့ၣ် ဘီၣ်သိၣ်န့ၣ် ပာ်ပှၤကိးဖးဖးလၢဟီၣ်ခိၣ်လၢန့ၣ် ကိးဖးငွဲလူဖဲန့ၣ်တဘ့ၣ်အဖိန့ၣ် ပိာ်ထီၣ်မးဖဲန့ၣ်ထီၣ်လီၤမးနၤ. တၢ်တမ့ၢ်ဘီၣ်သိၣ်လၢအမူ မ့ၢ်ဘီၣ်သိၣ်လၢအနီၢ်ဒီး တၢ်တမ့ၢ်ဘီၣ်သိၣ်လၢလိၣ်တၢ်လၢ nature သိၣ်ဒီး ကဲဝဲဘီၣ်သိၣ်ကဲလီၤလၢထံကစၢ်မျိုး ကီၢ်ကစၢ်မျိုး, ဘီၣ်သိၣ်ကဲလီၤလၢတၢ်အၢမျိုး တၢ်သီမျိုး တၢ်ကသွံမျိုး တၢ်ကဖးမျိုး, ကဲလီၤလၢတၢ်အူမျိုး တၢ်ပီမျိုးယါန့ၣ် ပၢ်အိၣ်ဒီးထံဃီန့ၣ် ဖုသးပှၢ်န့ၣ် ပကိးဖးယါဝါ, ဖိခွါဧၢ, ဖုသးပှၢ်န့ၣ် ပှ့ၤတၢ်ယါ, မ့ၢ်နၤဒ်ယကဘၣ်မၤသံနၤလီၤ. နထံၣ်နတဲတသ့လၢၤဘၣ်. ဖုသးပှၢ်န့ၣ် ပာ်ဒူပာ်ဒ့ၣ်လီၤညါ, မ့ၢ်မၤမလဲၣ်မၤမလီၤသ့ၣ်ညါဘၣ်န့ၣ်, နံနူနံနူနံနူဖဲန့ၣ်, ဖးဘံယီၤတံၢ်လီၤဂုာ်လီၤဝဲအကျိန့ၣ်, ဖုသးပှၢ်တၢ်တဲဝဲပာ်ဒူပာ်ဒ့ၣ်ဒီးတဘံၣ်အဘိလၢအဝဲမူခိၣ် တဲတသ့လၢၤဘၣ်နၤ တၢ်အၢအါအုးထီၣ်န့ၣ် လၢမူခိၣ်န့ၣ် မူခိၣ်ကၠိလၢညါဖျါ, ဖျါဖျါဝဲမူခိၣ်ကၠီလီၤသူၣ်လီၤလီၤဖျါကလံၤမုၢ်ဟဲန့ၣ်, နတဘံယၤဖိဒီး, အမ့ၢ်လၢဖးဘံယီၤန့ၣ်, ဖးပျဲၢ်က့ၤသံနံၤဖိၣ်က့ၤသးတၢ်တကိးတဖုန့ၣ်, မူခိၣ်ကၠိဖဲန့ၣ်တဘံယၤဖိန့ၣ်, ကွၢ်လီၤဖုသးပှၢ်လီၤမၢ်နၤ, မူခိၣ်ကၠိဖဲန့ၣ် 3 မံးနံး 4 မံးနံး, အယူၤလၢလီၤမၢ်ဒီး, သုသ့ၣ်သးခုဒီး ဆိကမိၣ်လၢသးခုညီဝဲလဲၣ်, ဖုသးပှၢ်ပၢၢ်ထီၣ်လၢသ့ၣ်ဒ့ခိၣ်န့ၣ် ဖုသးပှၢ်ဟဲဂာ်သ့ၣ်ဒ့ခိၣ်ချၢၣ်ဒ့ခိၣ်န့ၣ်သု, နဟဲဂီၤညါ ယုၢ်, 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 ဝဲတဘျီန့ၣ် ခွါဧၢ, ဘုယီၤ ဘုယီၤ, လၢန့ၣ်လၢန့ၣ် ပှၤဟဲတဂၤဖျါသူသူန့ၣ် ပှၤသးပှၢ်လၢဒီး ခါ, ဖးဘုယီၤလိာ်ချံအီၤဒီးတဖျၢၣ်, ပၢ်လၢအံၤ နတၢ်အံၤဒ်ဘၣ်မၤဒ်လဲၣ်, ပှၤသးပှၢ်ဒ်ဘၣ်ဒီး, ယခးတန့ၢ်တဝၢ်ဘၣ်, အိၣ်တ့ၢ်တဖျၢၣ်လီၤ, မၤမၤတသ့မၤတဘၣ်ဘၣ် သံသံမူ, ဖးပျဲၢ်ဂီၢ်ဃီဝဲတတီၤ, ခဲန့ၣ်ဖုသးပှၢ်သးနါပှၢ်ဒီးသးနါပှၢ်န့ၣ်, လၢဟဲဂီၤဖဲန့ၣ်ထံၣ်ဝဲတုာ်ကွၢ်ဝဲဖျါန့ၣ်, ဖးဘုယီၤခိးဝဲလီၤကဒီးထံၣ်န့ၣ်, ကျိပာ်ဒီးကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးကဒီးထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, ဖးဘုယီၤကွၢ်အီၤဧၢ, ပှၤသးပှၢ်တဂၤဟဲပိာ်သ့ၣ်ဒ့ခိၣ်မဲာ်မဲာ်, တုၤလၢထံၣ်တုာ်ကွၢ်ဖျါဖဲန့ၣ်ဘူးတ့ၢ်လံ, ဖုသးပှၢ်န့ၣ်ကွၢ်ဃီ, အိၣ်ဒံးဧါ, နလိာ်ချံနတရၢန့ၣ်, မ့ၢ်အိၣ်န့ၣ်ဖၢလီၤကဒီး, တၢ်အံၤန့ၣ်သရၣ်တၢ်အူတၢ်ပီနဆိကမိၣ်န့ၣ် ပှၤခီၣ်ထွါဟါ, မၤလၢဖိသၣ်န့ၣ်, ဟဲဃီၤလံဒံး, သုတရၢန့ၣ် ယတလီၤကီသုနီတဂၤဘၣ်, ယလီၤကီနၤတဂၤလီၤဖုလံ, ယကအီၣ်နၤလီၤ. ဖးဘုယီၤန့ၣ်, တၢ်ဃုထၢကျဲဒိၣ်လၢၤဘၣ်, နတဘျီဒ်ဘၣ်တၢ်လီၤ. တဘျီန့ၣ်ဖးပျဲၢ်တၢ်တကိးသ့ၣ်, တဘျီညါဒ်ဝံသးစူၤဝံသးကမီၤလီၤ. မၤတသ့မၤတဘၣ်သ့ၣ်ညါတၢ်ထိတနၤနီတကၠိဘၣ်ဝဲဒ်ကျိဒ်ပမၤတန့ၢ်ဘၣ်တၢ်လီၤယဲ. ဖုသးပှၢ်တဲအီၤတၢ်တဲအီၤပှၤပျုၢ်, ယကလူၤနၤတထံၣ်, ဟ့ၣ်နၤဘၣ်လူၤလူၤဒီး, ဖးဘုယီၤတဘျီလီၤက့ၤထၢၣ်မီၤအဘၣ်တၢ်နၤ နၤဂ့ၤယၤဂ့ၤဒုး, တၢ်တမ့ၢ်လၢသ့ၣ်ညါလီၤသးလၢအိၣ်ဒီးတၢ်ဂ့ၤတၢ်ဝါထိတၢ်သ့တသ့ဒီး, ဖးဘုယီၤတခွ့လီၤညါ, အိၣ်ကၠိ ဖုသးပှၢ်န့ၣ်မၤယါဟၢ, တၢ်လံၤ အိၣ်အိၣ်အိၣ်ခီအိၣ်ခီ, ဖုသးပှၢ်ဟဲက့ၤလီၤကရီပာ်ထံၣ်န့ၣ် ပာ်လိာ်ဖးဘုယီၤလံ. ဖးဘုယီၤတကိးတရၢန့ၣ် ဖးဝံမၤဆၢဖုနီၤ, ဝဲခွါ, ပှၤတဂၤလီၤပျံၤတၢ်လံ, နတၢ်ကစၢၢ်ဒီးထီမးတဘၢဘၢအံၤဒီးလါ, တခိးဝဲလီၤဝဲခံကဒၢလဲၤသူ, လီၤလၢခီၣ်ဆီန့ၣ် တၢ်တဲအီၤခွါဧၢ နသံကွၢ်ဝဲထံ မ့ၢ်တဝီသးပှၢ်ဖိခွါ, နတကိးတရၢန့ၣ် တၢ်သၢဂၤလွံၢ်ဂၤန့ၣ် ပကွၢ်လီၤဝဲအီပီရီၣ်လၢကၠီ, ပၢ်မ့မ့ၢ်လၢဖးဘုယီၤန့ၣ်, တုၤလၢအဝဲတခွ့လီၤဝဲလီၤလၢခီၣ်ဒ့ဆီတဘျီန့ၣ် ပှၤဖးပျဲၢ်ကစၢ်မိၢ်ထံမၤသးနၤဧၢ, တၢ်တခါလၢ်လံ, တၢ်သ့ၣ်တခိၣ်တၢ်သ့ၣ်ဖးဒိၣ်ဒီး, တၢ်ချၢၣ်ဖးဒိၣ် တၢ်ကတခွ့လီၤလီၤမးလၢယခီၣ်ဆူၣ်ဟါဒုး, နတၢ်ဝဲဒုးမဒုးမၤသးဒီးယၤလဲၣ်, အကစၢ်န့ၣ်လီၤကမၢကမၣ်လၢနဖုသးပှၢ်ပၢ်တဂၤန့ၣ် ဟဲက့ၤလီၤညါမးတီၢ်ယုၢ်တီၢ်ယုၢ်တီၢ်ယုၢ်ထံန့ၣ်, ဟဲက့ၤလီၤတုၤန့ၣ် တထံၣ်န့ၣ် ဖးပျဲၢ်ခးခးလံထီၣ်န့ၣ် လီၤဖးဘုယီၤန့ၣ် ဖးဘုယီၤတၢ်ထံၣ်န့ၣ်, နထံၣ်န့ၣ်သကိးကွၢ်ထွဲခံလဲၤသူ ခံကဒၢဟါမးန့ၣ်, အတဘျီန့ၣ်တဲတသ့လၢၤဘၣ်, နကနၣ်ဖုသးပှၢ်န့ၣ် လူၤတပျ့ၤလူၤတပျ့ၤ, တပျ့ၤတပျ့ၤတပျ့ၤ ပှၤ, ပှၤဖုသးပှၢ်တဂၤန့ၣ်ခီ တၢ်ပှၤကညီအိၣ်ဒီးတၢ်အူမျိုးတၢ်ပီမျိုးဧါ, နတၢ်တဲဝဲဖးဘုယီၤစံၣ်န့ၣ်, အဝဲကွၢ်ထွဲဝဲအခံန့ၣ် တၢ်လဲၤမၤသူသူန့ၣ် ဖုသးပှၢ်န့ၣ် မ့ၢ်မၤကလဲၣ်မၤကလီၤသ့ၣ်ညါဘၣ်နၤ ဖးဘုယီၤတခိဝဲသ့ၣ်တခိၣ် ဖးပျဲၢ်ယီၤအူထုးပသံဝဲန့ၣ်, မ့ၢ်ကစၢၢ်ကလိတၢ်လူၢ်တၢ်တြီၤဟဲက့ၤအိၣ်ဖှိၣ်သံးနံၤကၢ်ချံက့ၤအသးန့ၣ်, ဖါဘုယီၢ်န့ၣ်တပျ့ၤ တပျ့ၤတပျ့ၤစံၣ်တၢ်န့ၣ်, အကစၢ်တူၢ်ဘၣ်မးလၢလဲၤတၢ်တတုၤက့ၤတၢ်တတုၤနီတမံၤဘၣ်. ကွၢ်လီၤအလီၢ်ခံလၢ စံၣ်တၢ်အံၤဖးချ့လံဒီး ဖုသးပှၢ်ကဒါအိၣ်မးဖဲအလီၢ်ခံ ဖဲန့ၣ်တဘူးဘူးတယံၤယံၤ တဘူးဘူးတယံၤယံၤန့ၣ်, အီၣ်တဘျီန့ၣ်, ဖါဘုယီၢ်ဒုး နတၢ်ကစၢ်ဒုးပာ်လီၤသးတဘျီညါဒုး, ယၤအံၤတၢ်ဂ့ၤကအိၣ်နၤကါန့ၣ်, နီၣ်ဘၣ်လၢအဖုတဲန့ၣ်အီၤ, မ့ၢ်တိၢ်တၢ်ဒူတၢ်ကိၢ်န့ၣ်, ကဘၣ်မၤနၢၤက့ၤတၢ်ဒူတၢ်ကိၢ်ခီဖျိကဘၣ်ပာ်ဆူၣ်သး, အီၣ်တဘျီန့ၣ် ဖါပျဲၢ်ပာ်လီၤသးအါအါဘၣ်ခါလီၤနၤ, တဘျီန့ၣ် ဖါပျဲၢ်ပတုာ်လီၤ တဘျီဖိဒီးဖုသးပှၢ်ဟဲလူၤအီၤတုၤယံၤလီၤ. တဘျီန့ၣ် ဖါဘုယီၢ်ခးလီၤဖုသးပှၢ်တဲပှၤ တၢ်တဲအီၤဖုဧၢ, နယစံၣ်နၤတပူၤဘၣ်, တမံၤဂ့ၤတမံၤဂ့ၤဒုး လိၣ်ဝဲလဲၣ်, ယနီၢ်မ့ၢ်ဟံးဘၣ်ဆၣ်သနာ်က့ဒုး ယကဘၣ်မၤတပဲာ်နၤ တၢ်တဲအီၤဖု, ဘၣ်ဆါဂံၢ်ဆါဘါတပဲာ်နၤ, ဖုသးပှၢ်ကွၢ်ကွၢ် ဖုလံ, နၤဒ်နတမ့ၢ်ပှၤဖိသၣ်နီတဘျီဝဲလဲၣ်, ကဲ, တမံၤဂ့ၤတမံၤဂ့ၤဒုး, ဟဲလီၤခီ, တၢ်တဲကဒါဖုသးပှၢ်န့ၣ်, ကဲဝဲသရၣ်တၢ်အူတၢ်ပီလၢ နအိၣ်ဒီးယုၢ်အပျဲၢ်တကးဘၣ်န့ၣ်, အဝဲအိၣ်ဒီးပံကျၢၤနၤဧၢ, နပံကျၢၤဃးဃ့လီၤ. တထံၣ်န့ၣ် ဖါပျဲၢ်ဟဲဃီၤခံခါအူဒီးဖါဘုယီၢ်န့ၣ်, တၢ်တဲဝဲချံဖါဘုယီၢ်ခံဘၣ်, ဖါပျဲၢ်ခးပာ်အုၣ်လၢအခိၣ်, ဖါဘုယီၢ်တကျ့ၤလၢခံ တခးပာ်အုၣ်လၢခံ တကျ့ၤတၢ်လၢခိၣ်အါ နဖါဘုယီၢ်စံၣ်မးလၢအံၤထံၣ် လၢအံၤထံၣ် လၢထံၣ်တပျ့ၤ တပျ့ၤတပျ့ၤ တၢ်တဲဝဲတဲတသ့လၢၤဘၣ်. ပၢ်, ဒီဒီတနၤကလၢာ်န့ၣ် ခံခူၣ်လိာ်သးတသ့ၣ်ညါလီၤဘှံးတသ့ၣ်ညါလီၤတီၤဘၣ်. နတၢ်တဘှံးအသးတၢ်တတီၤအသးလၢၤဘၣ်. ပၢ်, တဒါတဒါဝဲတုၤလၢဂီၤခီ 4 နၣ်ရံၣ် 5 နၣ်ရံၣ်လၢန့ၣ်, နီၢ်မ့ၢ်စံးလၢအိၣ်ဒီးနၣ်ရံၣ်နၢ်ဖီအသိးန့ၣ်, တဘျီန့ၣ် ပၢ်ဖုသးပှၢ်ဒီးအဝဲသ့ၣ်ညါလီၤသး တၢ်နကဲထီၣ်ပှၤကညီ တုၤလၢနထီၣ်ဝံနထီၣ်နးနအိၣ်ဒီးနယုၢ်နအိၣ်ဒီးနပျဲၢ်တဘျီန့ၣ်, နတၢ်ပံအိၣ်ဂ့ၤ နတၢ်ကျၢၤအိၣ်ဂ့ၤ, တုၤလၢနတမ့ၢ်လၢပှၤကူမျိုးပှၤကညီမျိုးလၢၤဘၣ်လီၤဒုး, နသူၣ်နသး, အတုၤလၢအဝဲဝံဒီးအဝံအနါကဒုကယီၢ်ဘျီ, အမုၢ်ဆါခီန့ၣ်နဂံၢ်နဘါတအိၣ်ဘၣ်. အဃိန့ၣ် ဖုသးပှၢ်န့ၣ် ပာ်လီၤသးလၢကတၢၢ်, ကတၢၢ်န့ၣ် ဖါဘုယီၢ်ယၤ, ဖုသးပှၢ်လီၤကရၢဖီၣ်, ဖုလံ, ယူၤတဂ့ၤသၢ, ဖုကတၢၢ်လီၤ, ဖုတၢၢ်န့ၢ်ဝဲလဲၣ်, လ့ပှဲၤတဝံၤဒံးဒီး, အထံၣ်န့ၣ် ဖါဘုယီၢ်ဂဲၤဂဲၤ ဖါဘုယီၢ်ခးပာ်အီၤချုးတထံၣ်, ဂဲၤဂဲၤ ဖါဘုယီၢ်ခးပာ်အီၤချုးတထံၣ်, ပၢ်တၢ်တဲဝဲဖုသးပှၢ်န့ၣ် ဖါဘုယီၢ်ခးပာ်အီၤမ့ၢ်ချုးတထံၣ်ဒုး, နဖါပျဲၢ်တဘျုးထံလီၤမးဖဲန့ၣ်, တကွံာ်ခံကွံာ်, မ့ၢ်တဲလၢအဖုန့ၣ်, ဖါဘုယီၢ်န့ၣ် တပျ့ၤတပျ့ၤတပျ့ၤတုၤပသံဝဲဒီးဖုသးပှၢ်န့ၣ်, ဒီဒီတနၤကျၢၤတုၤလၢမုၢ်ဝါထီၣ်တုၤန့ၣ်, ဖုသးပှၢ်တၢ်ဘၣ်ဒိလၢအဒွဲပူၤဒီး ဖါဘုယီၢ်မၤ မ့ၢ်လၢဖါဘုယီၢ်ဂီၢ်ဃီဒုး, ဒ်သိးမးလၢအဝဲမၤဝဲန့ၣ်ကဖီလီၤဖိလီၤ, မ့ၢ်လၢဖုသးပှၢ်န့ၣ်တဘျုးထံယွၤလီၤ. ထံၣ်န့ၣ်တဲတသ့လၢၤဘၣ်. တုၤလၢမုၢ်ဝါထီၣ်တုၤကွၢ်တၢ်ခိၣ်ဃၢၤ, ပကွၢ်တၢ်ဃၢၤဖျါတဘျီန့ၣ်, ဖုသးပှၢ်န့ၣ်ရံးလီၤညါပူၤ, ဖုလံ, မ့ၢ်နကၠီဆူၣ်နကမၤဆူၣ်ရၤလဲၣ်. ဖါဘုယီၢ်ဟဲကီးညါဖုဖု, ဝဲဖု, အပှဲၤတပံၤဒီးတၢ်အံၤ ပှၤလ့, ဘၣ်ဖဲ, ပှၤလိာ်ကွဲမုာ်ဒီးဘၣ်ဖၢဒီး, နဂၢၢ်တၢ်သၢ ကွၢ်ဖုသးပှၢ်တၢ်တဲဝဲဝဲ, ခိၣ်ဖုရူနၢ်ဖုရူမဲာ်သၣ်တကွီၤသူဆွံ, ဖါဘုယီၢ်ကွၢ်ပျးဖုသးပှၢ်န့ၣ်သံ, တၢ်အံၤလၢဖုသးပှၢ်န့ၣ်သံဒံး, တၢ်တဲဝဲဝ့ၢ်ဘ့ၣ်သွံလီၤကုသွံလီၤလၢာ်ကၠီနၤ, ဘ့ၣ်သွံလီၤကုသွံလီၤ မ့မ့ၢ်လၢအတဲတသ့လၢၤဘၣ်, အတၢ်အူတၢ်ပီမ့ၢ်အဘီၣ်သိၣ်တၢ်အူတၢ်ပီအတၢ်ဂ့ၤအတၢ်ဝါတၢ်ရၢန့ၣ် တၢ်တဲဝဲတၢ်လီၤမးလၢာ်ကၠီ, ဖုသးပှၢ်အလိၤန့ၣ် တၢ်ကသွံထီၣ်ညါမးသူသူ, သူသူဖါဘုယီၢ်ထံၣ်ဝဲန့ၣ် တဘံၣ်အဖိဒီးဖုသးပှၢ်အိၣ်တ့ၢ်ဃဲၤတိပျ့ၤ, ဖါဘုယီၢ်ဟဲက့ၤတအီၣ်အံၤဒီး ဟဲက့ၤတွံၢ် ဟဲက့ၤတွံၢ် ဟဲက့ၤတွံၢ်တပျ့ၤတပျ့ၤတပျ့ၤ အတဘံၣ်အဖိဟဲက့ၤတုၤန့ၣ်, တၢ်အံၤလၢဟဲက့ၤတၢ်အံၤလၢသ့ၣ်ဖးဒိၣ်ခီၣ်ထံးန့ၣ် ပှၤ, မ့မ့ၢ်လၢတကိးသၢဂၤလွံၢ်ဂၤန့ၣ်, အတၢ်တက့ၤဒံးဘၣ် နတၢ်အိၣ်လၢသ့ၣ်ခီၣ်ထံးန့ၣ်, အတၢ်ထံၣ်ဒီးလၢခွါ, နၤဘုယီၢ်, ဖျီၣ်ဖုဒ့နၤ, ယၤလီၤတၢ်တဲခွါ, အပၢ်ဟဲကွၢ်ဒီး ဖုသးပှၢ်တဂၤန့ၣ် အလိၤန့ၣ် တၢ်တဲဝဲတဲတသ့လၢၤဘၣ်, မံလူၢ်မံကျးသံမုၢ်သံကျး, ပၢ်, နတဘျီန့ၣ်တဲလီၤသးတကူၣ်သ့န့ၣ် အါ တၢ်တဲအီၤခွါဧၢ, နနီၣ်ဘၣ်ဒံးယၤလၢညါခါပလဲၤခိးထီၣ်န့ၣ်, အဝဲတဘျီအံၤဒုး အဆၢကတီၢ်ဘၣ်လၢပကဘၣ်အိၣ်ဃူတနၤလံ. ဖုသးပှၢ်ဂၤဒုး တဝီသးပှၢ်ဖိခွါမၤသးတၢ်သ့ၣ်ညါအါတစဲးဖိမးနီၤ, တၢ်တဲအီၤခွါဧၢ, အဖုသးပှၢ်ဂၤဒုး ဒ်သိးပပုၢ်ဒ့မၤပူၤဖျဲးဝဲလၢညါလၢပပၢ်အ့န့ၢ်ပှၤဒုး ပကဘၣ်မၤပူၤဖျဲးလီၤ. ဖုသးပှၢ်န့ၣ် တၢ်ကဲထီၣ်သးဒီးပုၢ်ဒ့န့ၣ် တဘၣ်မၤသီၣ်မၤသဲတဲတၢ်နီတမံၤတဂ့ၤ သုနၢ်ဟူဧါ. ပ့လံၤပ့ၤခံပ့ၤတၢ်ဃိ, ပြူ ကိးဂၤဒဲး, တဲအဂ့ၢ်တဲအကျိၤ ပာ်သးဒ်သိးလၢတသ့ၣ်ညါဘၣ်. အဃိန့ၣ် ဖုသးပှၢ်န့ၣ် ပကခီၣ်လီၤဘၣ်ဘၣ်က့ၤသုဘၣ်န့ၣ်, မ့ၢ်လၢပှၤကူပှၤကညီမ့ၢ်ဘၣ် ပှၤရဲၣ်ဘၣ်ဒီးတၢ်ဝံတၢ်နါလီၤ. အဃိန့ၣ်ဒီး မ့ၢ်ဘၣ်ဃးလၢပုၢ်ဒ့တၢ်ဂ့ၢ်န့ၣ် ယမ့ၢ်သ့ၣ်ညါလၢသုအါထီၣ်ကိာ်ပူၤလၢသုဟးတဲတဂၤဒီး ယထဲးလီၤမူသူသုပျံၤဒီဘိလဲၣ်. တဝီသးပှၢ်ဖိခွါတဲဝဲကမျီန့ၣ်, တမူတကိးတရၢန့ၣ် တၢ်တဲအီၤလၢ တၢ်တဲအီၤခွါ, ဝဲပတဲဟူနီတဘျီဝဲလဲၣ်. မ့ၢ်ဘၣ်ဃးလၢပတကိးခွါဖးဘံယီၤဒုး မုာ်ဒီးပှၤဂ့ၤကတၢၢ်ဒီး ပဟးတဲလၢဟးမၤသံပှၤကူပှၤကညီကၢအတဲဘူၣ်ဝဲလဲၣ်ဝဲ. နမ့ၢ်ဟ့ၣ်တၢ်ကလုၢ်နာ်က့ ပတဘၣ်သးတဲဘၣ်ဝဲ. ပှၤဖးဘံယီၤကွၢ်ဝဲအတကိးလွံၢ်ဂၤဒုး နတၢ်မုာ်ဒီးဒိၣ်ကတၢၢ်. တၢ်တဘျီန့ၣ် ဖုသးပှၢ်န့ၣ် ပာ်ခီၣ်လီၤတၢ်ပူၤဖဲန့ၣ်တပူၤ, ဝံၤန့ၣ် ပာ်ခူၣ်လီၤဘၣ်ဘၢပှၤမၤဂ့ၤမၤဝါဝဲအီၤဃဲဃဲဝံၤ, တဘျီန့ၣ် လၢတၢ်တဲအီၤခွါဧၢ, အဝဲဒုးပဂၢၢ်ဒီးတၢ်လၢမိၢ်အီၤကၢၢ်လံ, ဒီး ပတမၤသီၣ်မၤသဲကျိဝဲအိၣ်နီတထံၣ်ဘၣ်အဃိဒုး ပက့ၤအိၣ်ခိးဒီးကဒီးတတီၤဖိလၢသ့ၣ်ခံန့ၣ်, လၢချၢၣ်ခံန့ၣ် အဃိန့ၣ်ဒုးဘၣ်ဒီးချၢၣ်ဖးဒိၣ်ခိၣ်ဒုး တၢ်ကဘၣ်ဟဲအီၣ်ဝဲတမံၤမံၤ, တၢ်အသုသ့ၣ်တဲဒၣ်တၢ်တမၤသီၣ်ကျိကလုာ်ဝးကလုာ်တၢ် တခးပိၢ်ခးလဲတနီတမံၤလီၤဒုး, နဆၣ်ဖိကီၢ်ဖိနာ်က့ တဆိကမိၣ်လၢပှၤကူပှၤကညီအိၣ်က့ဘၣ်. တဘျီန့ၣ် အသုသ့ၣ်က့ၤထီၣ်ကဒီးလၢချၢၣ်ဖးဒိၣ်ခံန့ၣ် ပၢ်က့ၤထီၣ်တုၤန့ၣ်ခီ ခီခီဒၣ်တုၤလၢမုၢ်ထူၣ်န့ၣ်, တၢ်အုးလၢမုၢ်ထူၣ်န့ၣ် ဘၣ်လၢဆၣ်ဖိကီၢ်ဖိဃုအီၣ်ဃုအီဆၣ်လၢအီၣ်တၢ်လၢမုၢ်ထူၣ်မုၢ်ဘၣ်လီၤရၢန့ၣ်, နနကနၣ်တဘျီဖိန့ၣ် ပၢ်ဟဲလံနၤဧၢ, တဲတသ့လၢၤဘၣ်. နချၢၣ်တခိၣ်န့ၣ် အခီၣ်ထံးဃီတၢ်အိၣ်ဒီးထံန့ၣ်, ဆၣ်ဖိကီၢ်ဖိန့ၣ် ဟဲအီဝဲထံလၢဂီၤခီန့ၣ် ဟဲအီ ဘၣ်တၢ်မ့ၢ်သးသုသ့ၣ်ထံၣ်ပှၤကူပှၤကညီဒ်သိးဆၣ်ဖိကီၢ်ဖိလၢအဒိၣ်န့ၣ် ဟဲဝဲတဘူၣ်ဘၣ်. တၢ်မ့ၢ်သးတုၤလၢ ပှၤက့ၤထီၣ်အိၣ်ခူသူၣ်လၢသ့ၣ်ခံလီၤဒုး, အသုသ့ၣ်ဟဲလီၤအီကဒါက့ၤထံလၢမုၢ်ဟဲထီၣ်တုၤန့ၣ်, ထံန့ၣ်ပၢ်ဖဲန့ၣ်အိၣ်ဝဲဒီးတၢ်ဟိဖဲန့ၣ် ဒီမိၢ်ဖးဖဲန့ၣ်ခံဒုနၤ, တၢ်ဟိဒီမိၢ်ဖးဖဲန့ၣ်ခံဒုန့ၣ်, အသုသ့ၣ်န့ၣ်ပၢ်ဟဲလီၤအီဆၣ်န့ၣ် ဟဲလီၤအီပၢ်လၢ သုသ့ၣ်ဒီသကိးလွံၢ်ဂၤယဲၢ်ဂၤန့ၣ် နကွၢ်လီၤမဲာ်ယၤခီယၤခီ အါ တၢ်တဲအီၤခွါဧၢ, တၢ်ခံဒုဒု ပၢ် ဘၣ်စ့လီၤ ဘၣ်စ့လီၤ. တဘျီန့ၣ် အတဝီသးပှၢ်ဖိခွါဒီးဖးဘံယီၤန့ၣ် ဂီၢ်လီၤကျိလံနၤဧၢ, ကဲဒီးခွါသ့ၣ်, အဝဲပှၤခးမဲာ်တသံဘၣ် မ့ၢ်စံၣ်န့ၣ်, လၢ ယမ့ၢ်တဲသုလၢခးထွဲခံသုဘၣ်ခးအီၤ, ဘၣ်ကိၢ်တဂ့ၤ ပသၢဂၤညါဒီး, တဘျီန့ၣ် အဝဲကွၢ်ဝဲဖးဘံယီၤမဲာ် ကဲဒီးခွါ ပုၢ်ဒ့ နမွၤန့ၣ်လၢအမိၢ်ဒုနီၤ, အဖါဒုနၤနၢၤပှၢ်သံ, တၢ်ဟိဒီမိၢ်ဖးဖဲန့ၣ်ခံဒု ဖးကြဲးကြၢးနၢၤ, မိၢ်ပှၢ်နာ်က့ မိၢ်ပှၢ်ဖးဒိၣ်ယဲဒၣ်ဒုန့ၣ်, တၢ်ဟိခံဒုန့ၣ်ဘီၣ်မး, တဘျီန့ၣ်ပၢ် ဖဲတၢ်ခိၣ်တၢ်ဃၢၤဒု လံာ်လူၢ်နိဃဲယုၢ်ဖိဃဲဖိဒုဟဲအီၣ် သ့ၣ်သးဝးသးသ့ၣ်သးလီၤဆူသီၣ်ဖျါ ဖျါဖျါန့ၣ်, ချၢၣ်ဖးဒိၣ်ခိၣ်န့ၣ်သၣ်န့ၣ် တဘျီန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ဂီၢ်လီၤကျိန့ၣ်, လိၤလံဧါ, လိၤလံထံၣ်န့ၣ်, တဝီသးပှၢ်ဖိခွါကိးထီၣ်တၢခံသၢန့ၣ်, လၢတၢခံသၢထံၣ်န့ၣ် သုသ့ၣ်ဂီၢ်လီၤကျိဖးလီၤထံၣ်န့ၣ် ကျိပာ်ထီၣ်ဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပာ်ထီၣ်ဖဲန့ၣ်ခံထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံၤလူဝါကလၢ်ပၢ်န့ၣ်, ထံၣ်န့ၣ်လၢသ့ၣ်ခီၣ်ထံးန့ၣ်, တၢ်ဟိဒီမိၢ်ဖးဖဲန့ၣ်ခံဒုန့ၣ်လၢ စံၣ်ကဲလၢၤဝဲလီၤရံလီၤဘၣ်ဖဲန့ၣ် ဘီဘီ, သုသ့ၣ်ခံန့ၣ်ခံဂၤခီန့ၣ်, မၤသးခးကျိဒုပျံၤဖုတကဲးဖိနၤ, ပၢ်, တၢ်ဟိဒီမိၢ်ဖးဖဲန့ၣ်ခံဒုန့ၣ် ကိးတသဲကိးတသီၣ်သီၣ်တဟူးတဂဲၤတဂဲၤပျုၢ်လၢၤဘၣ် တၢ်လီၤဃံၤန့ၣ် တတဲာ်ဝဲခီၣ်ဒ့ဖဲန့ၣ် ထူၣ်ထူၣ်ထူၣ် ခံထံၣ်ဧါသၢထံၣ်ဧါဒီး, ဆိၣ်ထီၣ်ကျီ, သံဝဲဖဲန့ၣ်မုၢ်ကဆုၣ်ဒီး, အီဒီသကိးခံန့ၣ်ခံဂၤကွၢ်လီၤမဲာ်, တၢ်တဲအီၤခွါ, နဝဲခံဂၤပခးကျိပျံၤရၤလံ, အီဒီးပဆ့လီၤလိၤဒီးသးဒီးဘၣ်သးဒီးဘၣ်သးလၢမုၢ်နၤ, ပၢ် ဒီသကိးခံန့ၣ်ခံဂၤဒုး မ့ၢ်စံးလၢကစၢ်စံးဒုး professional ဒီး, professional ဒီး, ခးကျိန့ၣ်, တၢ်အံၤဂီၤဝဲ, အဝဲအခီၣ်ဒ့ဖဲန့ၣ်တ့ၢ်လၢ်န့ၣ်, ရံလီၤတဘျီဃီလီၤ. အိၣ်လၢတၢ်သူၣ်ခုသးခုပူၤန့ၣ်ခွါဧၢ, ပဝဲယဲၢ်ဂၤဒုး နပန့ၢ်တၢ်မံလၢ်ခံမံၤဒုးဘၣ်လံ. တဘျီန့ၣ်သုသ့ၣ်န့ၣ် ဟဲက့ၤလီၤန့ၣ်လၢ တၢ်ခံဒုတၢ်ဖးဒိၣ်ဝဲဒီး, တဘျီန့ၣ်တဲတသ့လၢၤဘၣ်. တဲလိာ်သးဘၣ်နၤဘၣ်နၤအါ, နပက့ၤဝံဒီဒုအီၤဒုး အစ့တပ့ၢ်ဘၣ်နၤ, ပက့ၤပမၤလၢပတကိးဒဲးန့ၣ်. တဘျီန့ၣ်သုသ့ၣ်န့ၣ် လဲၤကလီန့ၢ်ဝဲသ့ၣ်ဖးထီဖဲန့ၣ် ဂၤဘိဂၤဘိ ခံဘိဝံၤန့ၣ် ပာ်ကဲတံၢ်ဃာ်ဝဲတၢ်ဟိစုခီၣ်ဖဲန့ၣ် ခံဒုဒဲးဝံၤန့ၣ်, အဝံဘၣ်ဆဲးဒီးဖဲန့ၣ် တၢ်ယဲၢ်ဂၤညါကံနၤ. အဝံၤတဘျီန့ၣ်သုသ့ၣ်န့ၣ် ဝံၤဒီးဖဲန့ၣ်န့ၣ် ပှၤလွဲလံ. ပှၤက့ၤမၤကပံာ်ပံာ်ကပာ်ပာ် က့ၤက့ၤတတီၤဖိဒီးအိၣ်ဘှံး, က့ၤက့ၤတတီၤဖိဒီးအိၣ်ဘှံးနၤ. သုသ့ၣ်ဒီသကိးတရၢန့ၣ်ကွၢ်ဒီး နဖဲလဲၣ်, အဲၣ်ဒိးဘၣ်ဃးလၢပတကိးခွါဖးဘုယီၣ်ပှၤတဂၤဝံတၢ်ဟိ အါ တၢ်တဲအီၤခွါ, နဝံတၢ်ဟဲလီၤဂာ်လၢတၢ်တဘှံးနသးဘၣ်မ့ၢ် နတၢ်န့ၣ်အခီပညီလီၤ. ဖးဘုယီၣ်နံၤဒီးကမူကမူနၤ တသ့ၣ်ညါတၢ်ဘှံးသးဘၣ်နၤဧၢ, တသ့ၣ်ညါဃၢက့ၤဘၣ်နၤ. ဖးဘုယီၣ်န့ၣ်ကွၢ်ဒီးယၤခီယၤခီဆိကမိၣ်, တၢ်တဲအီၤခွါ, တၢ်ဟိဒုးမ့ၢ်ယကပာ်အုးစၢ်ကွၢ်တဒုတဂၤမ့ၢ်ကန့ၢ်ယၤနၤ. တၢ်တဲအီၤခွါ, ပဟဲတၢ်ယဲၢ်ဂၤညါဃၢၤ နကဆိကမိၣ်ဒီးလၢပမၤနၢၤအီၤနၤဒီး, တၢ်ဟိတဒုနပုၢ်တဂၤဒုး အအါ ပပျဲပုၢ်နၤ ပသးတူၢ်ဝဲလဲၣ် ပတကိးခွါအိၣ်ဒီးဂၤဒီး, အအါ ပပျဲပုၢ်နၤစ့ၢ်ပံၣ်ဝဲလဲၣ် တၢ်တဲအီၤ, တဘၣ်နီတမံၤဘၣ်, ယကပုၢ်စၢ်ကွၢ်. တဘျီန့ၣ် ဖးဘုယီၣ်ပာ်ထီၣ်ဝဲလၢဖံဘၣ်ခိၣ်လဲၤဖှံန့ၣ်, ဖးပျဲၢ်ကၠီထံမၤသးနၤဧၢ, အ့ၣ် တၢ်တဲအီၤဒီးခွါ, ဝဲဒီးယၤတဂၤ ယတူၢ်ဘၣ်လၢယဂံၢ်ဆူၣ်ဘါဆူၣ်ရၤလၢတၢ်ဟိဖးဒိၣ်ဒီဒီဒုညါဒီး ယပာ်ထီၣ်လၢယဖံဘၣ်ခိၣ်လီၤဂာ်လၢတၢ်တဃၢတစူၢ်ဘၣ်ယၤဘၣ်. တၢ်တဲအီၤသ့ၣ်ညါဘၣ်နၤတကိး နၤတဂၤတလီၤဆီ, တဲဒၣ်ဘၣ်ဒၣ်ဘၣ်နၤဝံၤန့ၣ်, မၤတဘၣ်ဘၣ် မ့ၢ်ဘၣ်ပုၢ်ယၤန့ၣ်ဒုတဂၤဒီး ကိးညါတၢ်တဲအီၤခွါ, အိၣ်တ့ၢ်က့ၤလၢဖးဒုပယီၤက့ၤဝဲတပၤခံဂၤ, အသုသ့ၣ်န့ၣ် မၤသးတဘျီန့ၣ် ထွဲဒီးခီၣ်ချ့, က့ၤ နက့ၤက့ၤက့ၤထီၣ်ဝဲတၢ်တုၤလၢကျဲဆၢခိၣ်လီၤ ထီၣ်ထီၣ်ပိာ်ကျဲထီၣ်တုၤလၢခုဒဲန့ၣ်, အတုၤလၢခုဒဲထံၣ်န့ၣ်တဲတသ့လၢၤဘၣ်. အသုသ့ၣ်ဒီသကိးယဲၢ်ဂၤန့ၣ်လၢ လဲၤဒၢးထံဒၢးနိမ့ၢ်ပူၤလီၤမ့ၣ်အူဃိလံ. ဃိ ဃိဃိဝံၤကွၢ်ကွၢ်ဝံၤကူလီၤကါလီၤပာ်နၢ်ပဖီအီၤတ့ၢ်အီၤတၢ် ယဲၢ်သံယဲၢ်ဟဲဖီတ့ၢ်အီၤဝဲဒီးတၢ်နၢမူနၢဆှီဒီးမ့ၢ်လူၤသးဒံဖျိန့ၣ်, အဖီထီၣ်ဝဲဒၣ်ပှံၢ်ကဖုအ့ၣ်ခးဖဲန့ၣ် ပှၢ်သံတကပၤန့ၣ် တၢ်ဖီတၢ်ဝံၤမုၢ်ဘၣ်လီၤန့ၣ် ကရ့လံ. ဒီသကိးယဲၢ်ဂၤန့ၣ် ကရ့ဒီးကရ့ ကရ့တပျ့ တပျ့တပျ့အီၣ်ထုးပသံဝဲ ယဲၢ်ဂၤန့ၣ်ကျါတ့ၢ် ကသူဖးဒိၣ်တကပၤန့ၣ်, တဘျီန့ၣ်မ့ၢ်လၢတၢ် နအိၣ်တ့ၢ်တရၢန့ၣ်လၢ ကးဃ့ဒီးဝဲတလိၣ်တလိၣ်လၢ ဒဲဖီလာ်န့ၣ်, ပၢ်ကးဃ့ထီၣ်ဝဲဝံၤန့ၣ်တဲတသ့လၢၤဘၣ်. နဖဲန့ၣ်ထံသံန့ၣ်တၢ်ထ့န့ၢ်ဝဲဒီးကု, တဘျီန့ၣ်သုသ့ၣ်ဒီသကိးလွံၢ်ဂၤယဲၢ်ဂၤန့ၣ် တၢ်တၢ်ဟိခံဒုညါမ့ၢ်နီၤ, မၤန့ၢ်ဝဲတၢ်နီၤလီၤသးတဂၤပှဲၤသိး တဂၤပှဲၤသိးန့ၣ်, ဘျီန့ၣ်မ့ၢ်တဲလၢဖုဒီးမုၢ်ဟါန့ၢ်ဝဲအီၤတဘ့ၣ်န့ၣ်, မုၢ်ဟါန့ၣ်အီၤတၢ်တီၢ်လီၤမံတီၢ်လီၤဂဲၤဒီးမံ, တဘျီန့ၣ် နသုသ့ၣ်န့ၣ်မံ, မံတုၤလၢမုၢ်ဂီၤခီနၤ, ခိၣ်တီခီဒုးတဲလီၤသးလၢကဟဲမံလီၤတသီလီၤ, ဘၣ်ဆၣ်နာ်က့တၢ်န့ၢ်အီၤတၢ်ဒိၣ်လီၤဒုးဘၣ်မံက့ၤဝဲခံသီန့ၣ်, ဘၣ်နီတမံၤဘၣ်. တဘျီန့ၣ်လၢတၢ်သူၣ်ခုသးခုပူၤန့ၣ်ပၢ်, သုသ့ၣ်ဒီသကိးတၢ်လွံၢ်ဂၤယဲၢ်ဂၤန့ၣ် ဝဲထီၣ်က့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဒီးကုဖိဂၤဒုဂၤဒုတၢ်တၢ်ဟိညၣ်ဃ့အိၣ်ဝဲပှဲၤဝဲအပူၤန့ၣ် က့ၤဒ့ၣ်အီၤဒီး မိၢ်ဂ့ၤသူမိၢ်ဂ့ၤသးတကီသးဒ်သးလူၢ်ခ့သး, တၢ်ခုပူၤသံပူၤကန့ၣ်, ခုပူၤကန့ၣ်ခီပှၤသူၣ်တၢ်မျိုးစုံလီၤမ့ၢ်နီၤ, တၢ်ပှၤကညီလၢပျၢၤလၢညါန့ၣ်သ့ၣ်ညါလီၤ. ခဲအံၤနာ်က့, မ့ၢ်သူၣ်လူၢ်သူၣ်ဒ်, သူၣ်တခီသူၣ်တၢ်မလဲၣ်မလီၤသ့ၣ်ညါဘၣ်ကယဲၢ်မ့ၢ်တၢ်လၢအီၣ်သ့န့ၣ် ခုပူၤန့ၣ်, သူၣ်ကၠီ, မ့မ့ၢ်ဘၣ်, တဘျီန့ၣ်, သုသ့ၣ်န့ၣ်လၢတၢ်သူၣ်ဖှံသးဖှံပူၤန့ၣ်, ထွဲဒီးခီၣ်ဒီးက့ၤ, အသုသ့ၣ်န့ၣ်က့ၤ, က့ၤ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  မ့ၢ်တဲလၢအဖုၣ်န့ၣ်ပၢ်, က့ၤဝဲတုၤလၢဟံၣ်တုၤလၢဃီန့ၣ် တဘျီန့ၣ်, မ့ၢ်အမိၢ်မ့ၢ်အပၢ်သ့ၣ်ညါဘၣ်နၤသူၣ်ခုသးခုဝဲပၢ်, သးခုဝဲဒိၣ်ကတၢၢ်, မ့ၢ်လၢတဝီသးပှၢ်ဒီး, နကဲအဖိခွါနၤ, အဖိခွါဒုးဃုအီၣ်ဃးအီၣ်တၢ်ပှၢ်မိၢ်ပၢ်အီၣ်ဘၣ်ဘျုးဖှိၣ်နၤ တၢ်မ့ၢ်သးဒုးဃုအီၣ်တၢ်ဘျီဟးဘျီအိၣ်ဘျီကၢၣ်ဘျီအံၤလီၤ. တဝီသးပှၢ်အဖိခွါန့ၣ်, တဝီသးပှၢ်အဖိခွါန့ၣ် ဘိသံယဲၢ်ဘၣ်ဖးန့ၣ်, တၢ်မ့ၢ်သးတမ့ၢ်လၢအီဘျီလီၤလူလီၤဘျၢၣ်ဘၣ်. တဘျီန့ၣ် တၢ်မ့ၢ်လၢဖးဘံယီၣ်န့ၣ် က့ၤတုၤလၢအဒၢးန့ၣ်, အဖုန့ၣ်ကွၢ်လီၤဘျး တၢ်က့ၤအီၣ်မ့ၤအီၣ်ထံလုၢ်ထံလုၢ်နိဝံၤတဘျီန့ၣ် ပၢ်ဆ့ၣ်နီၤတဲဒၣ်ဖုလံ. ဖုနံၤကမူၣ်, ဖုတဲအီၤကဲဖုလံ. နဟးလၢတဂၤယါန့ၣ်မၤသးယါလီၤ. နတိၢ်နီၣ်ကိး တၢ်တမံၤမံၤယါ, အဖုန့ၣ်နီၢ်ကီၢ်အဖုသ့ၣ်ညါဝဲ, အဖုန့ၣ်ဘၣ်သးကၢ်ဒီး, တဘျီန့ၣ်ပၢ်တဲတသ့လၢၤဘၣ်. ဖါဘံယီၢ်န့ၣ် တဲပျးန့ၢ်ဝဲအဖုတၢ်ဂ့ၢ်တၢ်ကျိၤ တပာ်ခူသူၣ်ခူလံၤဘၣ်. နတဒွးဝဲဒ်ဖုဒီးယကစၢ်လီၤမးနီၤ. တဘျီန့ၣ် ဖါဘံယီၢ်န့ၣ် တဲဝဲ တဲပသံထုးပသံအတၢ်မီၢ်ဘၣ်, အခီၣ်ထံးအခၢၣ်သးကတၢၢ်တုၤလၢပာ်ခူၣ်လီၤဘၣ်ဘၢဖုသးပှၢ်န့ၣ်, ဖုဖးဒိၣ်နံၤနီၤ, အဖုလံၤ, နဒုး နဒ့ဒိၣ်ဒီးနတၢ်သ့ၣ်ညါဒ့အါထီၣ်လီၤမၢ်, ကဲနၤ, ကဲဖုလံၤ နထံၣ်ဧါန့ၣ် ဃဲးပၢ်ဝါဖဲန့ၣ်တဘ့ၣ်န့ၣ်, နလဲၤဟံးန့ၢ်ဖုဒံး, အဃဲးဆှီတကွံာ်ဒံးဝဲန့ၣ်, တဘျီန့ၣ် အဝဲလဲၤဟံးန့ၢ်ဖုဖးဒိၣ်န့ၣ်, အဖုဖးဒိၣ်န့ၣ် ကွၢ်ဃဲးယၤ ကွၢ်ဃဲးယၤခီယၤခီ, တၢ်တၢ် ဖုလံၤ ဃးလၢနချၢဃံတဘျီဖိ, လၢအဖါဘံယီၢ်ဃၣ်ဃီလၢချၢဃံထံၣ်နၤ ဖုယၤလီၤချၢဃံန့ၣ် ထူၣ်ထူၣ်ထူၣ်, သၢထံၣ် ဖါဘံယီၢ်ကိးဖါမး, ဝဲဖု, ဒီးမ့ၢ်နပျုၢ်ဟါဟဲ ဖုတလၢ်နပျုၢ်ဝဲလၢတၢ်တီဒီးဖုမ့ၢ်နခိၣ်နူာ်အါအါ နကျီပှၤလၢဃဲးဃီ, ယကသံသၢ, အဖုတဲလံၤဖိ, နဟးဂီၤသံဆးကျးဒီးနသံဝဲလဲၣ်, အဖုမၤကွၢ်နၤမး ဒီးဖု, နကျီလၢဃဲးတသွံၣ်လီၤ, ဝဲဖါပျဲၢ်ကွၢ်လီၤချၢဃံ အတၢ်တသွံၣ်လီၤဘၣ်နၤ, တၢ်တၢ်ဖုလံၤ, လၢနကိာ်ဘိလိၤန့ၣ် နလံၣ်မတၤဒ်လဲၣ်ဖုတဲ, ဖါပျဲၢ်ထုးဒီးကွၢ်အထံထီၣ်မဲာ်တီၢ်ဖဲန့ၣ်ခံဘ့ၣ်နၤ ထီၣ်မဲာ်လၢညါ, အဝဲပှၤသးပှၢ်အထီၣ်ဒုန့ၣ်မးနီၤ ပှၤသးပှၢ်ဟ့ၣ်တ့ၢ်အီၤန့ၣ်, တၢ်နထံကစၢ်ကီၢ်ကစၢ်န့ၣ်, တၢ်ထံၣ်ဝဲလၢဖါဘံယီၤသူၣ်ဂ့ၤသးဝါန့ၣ်, တၢ်တၢ်ဖု ယထံၣ်မ့ၢ် ထီၣ်မဲာ်ခံဘ့ၣ်အတၢ်မၤန့ၣ်, ထီၣ်မဲာ်ဖဲန့ၣ်ခံဘ့ၣ်န့ၣ် အတၢ်မၤဝဲသၢဖုကံ, အဝဲန့ၣ် ဖုကတဲဘၣ်နၤ, ဆၢကတီၢ်ဖဲနဟးလၢခူပူၤပှၢ်ပူၤ နဟးနလဲၤနက့ၤတၢ်မ့ၢ်ဂ့ၤန့ၣ်, နမ့ၢ်လံၣ်နထီၣ်မဲာ်ခံဘ့ၣ်န့ၣ်, မ့ၢ်ဘၣ်ဃးလၢနကစၢ်တဂၤအဂီၢ်ဒီး အမၤခါနၤဘူးလီၤဖုကံ, ဒီးနမ့ၢ်ဆှၢလၢနကစၢ်ဃီဒီး တမူတကိးဒ်နထ့အီၤန့ၣ်လီၤ. အဃိန့ၣ်တၢ်တီဖုကံ, အခိၣ်တီဒီးဖုဒုးဖုဆိကမိၣ်ဒီး နနီၢ်ဒိၣ်တုာ်ခိၣ်ပှဲၤဒီး ဖုဒုးဖုဆိကမိၣ်ဖုကဆဲးနၤကသံၣ်တခိၣ်နၤ, တၢ်မ့ၢ်သးဒုး တၢ်မၠိလီၤတလိၣ်ဖုဆဲးနၤလၢၤဘၣ်. တၢ်ဖုကွၢ်နၤနၤဘၣ်မုၢ်လၢ်ဆၢသၢလံဒီး, ခိးကွၢ်စုညါသၢ တၢ်အိၣ်သးမၤသးဒ်လဲၣ် ကဲတၢ်တီဖုကံဧၢ ပဟဲက့ၤအိၣ်ဘူးအသးလၢဟံၣ်လၢဃီဒီး နတၢ်န့ၢ်တၢ်တီတုၤဖးယံာ်လံ. မ့ၢ်ခါဆူညါမ့ၢ်ပကဘၣ်လဲၤဃုအီၣ်ဃာ်တၢ်ဒ်အသ့ၣ်ညါဘၣ်ဖုကံ နအိၣ်ခဲဒုးပကဘၣ်အိၣ်ဘူးအသးလီၤလီၤ. ဒီးနအိၣ်ဘူးအသးန့ၣ် တိၢ်ပာ်ဘျါသူဘျါအ့ၣ်တၢ်နဟးတဘျီညါန့ၣ် နခးကျိကလၢာ်တဘျုးထံၣ် တဘျီန့ၣ်ပၢ် ဖါဘုယီၢ်ဒီးဖုဖးဒိၣ်န့ၣ် တၢၣ်ပီၣ်တၢၣ်ပီလီၤဝဲသးလၢခါဆူညါမး, ပှဲၤနွံပှဲၤလါဒ်သ့ၣ်ညါဘၣ်နၤခါဆူညါန့ၣ် ကဟးအီၣ်လိာ်ကွဲဒီးပှၢ်တဘျီဒံး, လၢမ့ၢ်ချုးမ့ၢ်ဒၣ်တၢ်မ့ၢ်သးတဘျီညါန့ၣ် အသုသ့ၣ်ဒီဖုလုၢ်ခံဂၤန့ၣ် ပၢ်မၤအါထီၣ်ဝဲအကျိချံပာ်သးလံ နကတီၤအါထီၣ်ဝဲလိာ်ချံသ့ၣ် တိၢ်အါထီၣ်ဝဲအဘျါအ့ၣ်သ့ၣ်, တဘျီန့ၣ်ဖါဘုယီၢ်န့ၣ်လၢ ဒီဖုလုၢ်ခံဂၤန့ၣ် အိၣ်လၢဟံၣ်လၢဃီဒီးဖံးအီၣ်မၤအီၣ်ဒီး အိၣ်ကဒီးဝဲဒ်လၢညါပူၤကွံာ်အသိးဒီး ကတၢၢ်ဝဲဒၣ်န့ၣ်လီၤ. ဖါဘုယီၢ်ဒီးဖုဖးဒိၣ်ဘၣ်ဃးလၢသၣ်မံညီၤသူသဒံ အကူးဃုကူးတကူးန့ၣ် ဖိသ့ၣ်လံၤသ့ၣ် ကတၢၢ်ဝဲဒၣ်ဖဲလီၤ. နမ့ၢ်ဘၣ်ဃးလၢတၢ်ကူးဃုကူးတကူးဒီး လၢယဂီၢ်ဒီးယကဟ့ၣ် 99 မးမးနီၤ, ပှၤယကနၣ်ဖးမုာ်ညါ, ဘၣ်ဆၣ်နာ်က့န့ၣ် အမုာ်ဒုး ဘၣ် 99 မးလီၤ. ယဟ့ၣ်ကဲ 99 မးလီၤ. မ့ၢ်လၢသုန့ၣ် မ့ၢ်ကဟ့ၣ်ဆံးအါဆံးအါသ့ၣ်ညါဘၣ်ဖိသ့ၣ်လံၤသ့ၣ်, comment လီၤဖဲတၢ်ဖးလီၤနီၤ, ယဲယကဟ့ၣ် 99, ခိၣ်တီဆိကမိၣ်ယကဟ့ၣ် 98 မးဒီး တၢ်မၤအကနၣ်မုာ်က့ၤနၤ, ဟ့ၣ် 99 မးကဲလီၤ. တၢ်ဃိန့ၣ်ဒီး တၢ်တကတီၢ်အံၤန့ၣ် ပတၢ်ဆၢကတီၢ်ဒ်မ့ၢ်ဒီးပှဲၤလီၤဖိသ့ၣ်လံၤသ့ၣ်, ဒီးယတဲတၢ်ဒီးကအိၣ်ဒၣ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်, ဒီးတဲတၢ်မ့ၢ်လီၤတိၢ်လီၤတဲာ်လီၤဖျဲၣ်လီၤဟိမိၢ်ဒီး ဝံသးစူၤ, ဝံသးစူၤကိးဂၤဒဲး ဖိသ့ၣ်လံၤသ့ၣ်, ဒီးစံးဘျုးဘၣ်သုကိးဂၤဒဲးလီၤ. လၢသုကနၣ်တၢ်တဲဒီးဟ့ၣ်ဂံၢ်ဘါဒီးနၢ်ပၢၢ်ဘၣ် ပှၤတၢ်မၤသးပူၤကွံာ်မဟါခံသီသၢသီနီၤ ဖိသ့ၣ်လံၤသ့ၣ် ပှၤတချုးဘၣ်လံတက့ၢ်. ဒီးယဖိမုၣ်ဒါဂၤလၢယလဲၤလ့ၣ်လိၤကၠီလၢတၢ်ဆါဟံၣ်အိၣ်ခံဝီသၢဝီ, လၢအဒိၣ်ဂၤဟီဒီးဆိးက့ဘၣ်အဖးနး အဃိန့ၣ်ကစၢ်ဒီးဆိးက့ဖိလံၤဖိဆိးက့ကိးဂၤဒဲး, ကတီၢ်လီၤသုတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ဖိသ့ၣ်လံၤသ့ၣ် ကွၢ်ဒံးကွၢ်ဖိမ့ၢ်မုာ်နီၤ, ဖဲတကတီၢ်အံၤခီဒုးဘၣ်လၢတၢ်ခုၣ်လီၤသီကဲန့ၣ် ပှၤဖိဒံဖိသၣ်သူၣ်က့သးပှၢ်န့ၣ် ပှၤဆိးက့အါရၣ်မး, အဃိဒီး ယဲဒၣ်န့ၣ် ယကိးယူၢ်ဘိဆါထုးပသံဖျိလၢခဲအံၤ ခဲဘျီကိးညါထီၣ်တစဲးဖိ, တဲပူဒီးဘၣ်တဲတယၢယၢလီၤ. အဃိန့ၣ်တမံၤဂ့ၤတမံၤဂ့ၤ ဖိသ့ၣ်လံၤသ့ၣ် နကတီၢ်တၢ်အိၣ်ဆူၣ်အိၣ်ချ့မူနီၤ ယစံးဘျုးသုကိးဂၤဒဲးလီၤ. မၤသးဖဲတၢ် ဖဲမဟါကၢၢ်တခီဒုး နဝဲယလဲၤကွၢ်စူၣ်လီၤ Facebook ဒုး ယထံၣ်တၢ်တမံၤန့ၣ် ပှၤဘၣ်ယသူၣ်ယသးတပိာ်မုၣ်ဘၣ်. အဝဲ ဖိမုၣ်ဖိခွါဧၢ, အဲၣ်လီၤကွံလီၤသုသးအီၤ. ဆူညါန့ၣ် သုကဘၣ်မၤတပူၤဃီတပူၤဃီ, သုကဘၣ်မၤထီၣ်ထီၣ်မၤထီၣ်ဘၣ်လီၤ. သုဘၣ်အဲၣ်လီၤကွံလီၤသုသး ပှိၢ်ဖိဆှီဖိ မိၢ်ထံပၢ်ထံနီၤ, ပမ့ၢ်တၢ်တမံၤဃီ ကညီတကလုာ်ဃီ ခီဖျိလၢပကဲပှၤကညီ, ခီဖျိလၢပကဲဖိဝဲၢ်ကိး, ခီဖျိလၢပကၠိဆူၣ်, ပသူၣ်ဆူၣ် ပသးဆူၣ်, ဒီးပဂံၢ်ပဘါဆူၣ်, အဃိန့ၣ် ပဒုၣ်ပဒါ ပှၤလၢ အကဲလၢပဒုၣ်ပဒါလၢပှၤလၢအသူၣ်ဟ့သးကါပှၤ ဒ်သိးလၢကလုာ်ခိၣ်ခါဃၢၤဂုၤဂၤန့ၣ်, အသုသ့ၣ်န့ၣ် မၤပှၤ အကမၤဝဲလၢဂံၢ်လၢဘါလၢကျိလၢဝးလၢတၢ်ခိၣ်ကၠူကနၣ်အံၤ တၢ်ဆံဆူၣ်ခီၣ်တကးန့ၣ် မၤဝဲတန့ၢ်ဘၣ်အဃိန့ၣ် အဒုးအီၣ်လီၤက့ၤပှၤလီၤ. ဖိသ့ၣ်လံၤသ့ၣ် သုဘၣ်ပလီၢ်ပဒီသုသး, မူခိၣ်တပူၤဒီးတၢ်အၢ ပှၤကညီတပူၤဒီးတၢ်ကမၣ်ဘၣ်. တဂၤဒီးတဂၤဒီးမၤကမူၤကမၣ်လိာ်သးမ့ၢ်အိၣ်ဒီး ဝံသးစူၤ ယဖိမုၣ်ဖိခွါသ့ၣ်ဧၢ, ပျၢ်လီၤန့ၢ်သးသုတၢ်ကမူၤကမၣ်, တဲလီၤက့ၤသးလၢအမုာ် မၤလီၤက့ၤသးလၢအခုၣ်, တၢ်မၤကစၢ်အီၣ်ကစၢ် မၤထီၣ်ထီၣ်မၤထီၣ်ဘၣ်ဆူညါကွ့ၢ်ကွ့ၢ်, သုကသူၣ်ထီၣ်န့ၢ်သုဟံၣ်တၢၣ်ဃီတၢၣ် ထီၣ်က့ၤဒီးတၢ်သူတၢ်ဖိကျိာ်သးစ့ဖီလီၤ. ဖိသ့ၣ်လံၤသ့ၣ် အဲၣ်လီၤကွံလီၤသုသးဒိၣ်ဒိၣ် ယမ့ၢ်ကွၢ် ယမ့ၢ်ထံၣ်လၢပှၤကညီဖိလၢယဖိယလံၤအ့ၣ်လိာ်သးန့ၣ် ယကွၢ်ကွၢ်ယမဲာ်ထံလီၤမးလီၤ ဖိသ့ၣ်လံၤသ့ၣ်ဧၢ, နအ့ၣ်လိာ်ဆိးက့လိာ်ကွၢ်သုသးလၢတဂ့ၤ, ဒီးပှဲၤဒီးဘၣ်ကလီနီၤ, အဃိန့ၣ်ဒီးထံဂ့ၢ်ကီၢ်ဂ့ၢ်ယဲဒၣ်ယတကျၢၤဘၣ်, တဲတမုာ်က့ဘၣ်, တဲမုာ်တၢ်လ့ပျၢၤလီၤ. ဒီးအိၣ်ဒီးဒ်တဘျီဒ်လၢဖဲမဟါထါတီၢ် ယဖိယလံၤတဂၤဖဲလဲၣ် ဘၣ်သးကနၣ်လၢတၢ်လီၤနံၤဟးဖိၣ်ဃဲဧါ ဖဲလဲၣ်, ယသးပ့ၤနီၣ်ယသးတဲ, ယဆိကမိၣ်ယကတဲန့ၢ်သုတူၢ်စုမုၢ်ဂ့ၤ ဘၣ်ခီကနၣ်နီၤ, မ့ၢ်ဖဲလဲၣ် ခဲမုၢ်ဆ့ၣ်ဧါ ခဲတဆ့ၣ်ဧါသ့ၣ်ညါဘၣ်, ပှၤလၢဟ့ၣ်ဂံၢ်ဘါစီဆှံသးခီဒုး ဝံသးစူၤအိၣ်ခိးနီၣ်တစဲးကွဲးဖိ, ကစၢ်တရဲဒံးဒံးဘၣ် ပဒီပုၢ်ဝဲၢ်ခွါရၤခိၣ်သူမ့ၢ်လၢဖးအီၤလၢာ်ဒုး အိၣ်ဒီးဒ်တကူၣ်ဒ်လၢယိာ်န့ၣ် ယဘၣ်တဲကတၢၢ်, ဒီးယပုၢ်အီၤဒီးကစၢ်နာ်က့ဒီးဖံးဒီးမၤက့ၤလီၤ, တချုးတဒါက့ၤဘၣ်, မ့ၢ်ချုးအဝဲကဆှၢအါန့ၣ်ဧါ, ဒီးယကစၢ်နာ်က့ဒီး တချုးကကြီက့ၤဘၣ် မ့ၢ်ချုးဒီးယကတဲလီၤက့ၤလီၤ. ဒီးတကတီၢ်ဒ်ပတၢ်ဆၢကတီၢ်မ့ၢ်ဒီးပှဲၤအံၤလီၤ ဖိသ့ၣ်လံၤသ့ၣ်မၤန့ၢ်အီၤကဲပူၤဒုၣ်ပူၤဒါဘ့ၣ်မုာ်သးဖှံကိးဂၤဒဲးနီၤ ကတီၢ်လၢတၢ်အိၣ်ဆူၣ်အိၣ်ချ့နီၤ, အဝဲန့ၣ်မ့ၢ်ယတၢ်ဆၢဂ့ၤလိာ်သးလၢခံကတၢၢ်န့ၣ်လီၤ. Thank you very much လီၤနီၤ.